ခဲလီၤ တိၢ်တဲာ်နဆိလၢကတၢၢ်လီၤ နိခိးယၤဟီ. ဂီၤနံၤဟါလၢအဂ့ၤနီၤ, ဂီၤနံၤဟါလၢအဂ့ၤ. ဂီၤနံၤဟါလၢအဂ့ၤကိးဂၤဒဲး. Not you, Daphne. Your coastal aroma is taking me to Not you, Daphne. Not you, Daphne. Your coastal aroma. ကျဲးစၢးမၤရှဲ, ကျဲးစၢးမၤလၢပှဲၤ, ပှၤဆိယဲဒၣ်လံ, တၢ်ဘၣ်ထွဲ, တမၤမုာ်ယသး, ဒ်ယသးမုာ်လၢ် ဂီၤနံၤဟါလၢအဂ့ၤ, ဂီၤနံၤဟါလၢအဂ့ၤနီၤ. Jennifer, can I have a coffee? ဂီၤနံၤဟါလၢအဂ့ၤ, ဂီၤနံၤဟါလၢအဂ့ၤ. ဂ့ၤ ဟဲက့ၤလၢ ဟါလၢဂ့ၤ ကၠီလါသးဖှံ အိၣ်ဆူၣ်အိၣ်ချ့ ပှၤတဂၤယဲ Facebook မံၤထံၣ်ဆါဒီး မိၢ်လံၢ်ပူၤဆါ ပှၤမံၤခဲလၢာ် တဘၣ်သးဖးနီတဂၤဒီး ဘၣ်သးလဲၤဖးလဲၣ်လီၤဆီဆီလၢမိၢ်လံၢ်ပူၤဆါတဂၤ. If you're someone that suffers from having sensitive teeth, ဒီးမ့ၢ်ဒီးအဝဲဒၣ်ပှၤမံၤဖဲတဂၤ အမံၤလၢမိၢ်လံၢ်ပူၤဆါဒီး အဝဲဒၣ်ယထံၣ်လီၤဒီးယဖုးညီဒီး Thank you, thank you. Share ထားတယ် thank you. များများ share ပေးပါ။ ငါတို့လူမျိုးအတွက် သိရအောင်နော်။ ငါတို့လူမျိုးအတွက် အလိမ်မခံရအောင် များများ share ပေးပါရှင်။ ဒီသတင်းကို သိစေချင်တဲ့လူပေါ့နော်။ များများ share ပေးပါ။ NUG အကြောင်း နည်းနည်းစကား နည်းနည်းပြောမယ်။ ကော့တူလေအကြောင်း နည်းနည်းပြောမယ်နော်။ Share တဲ့ဟာရှိမယ်၊ ဆဲတဲ့ဟာရှိမယ်ဆိုရင် ရှိမယ်နော်။ ဒါပေမဲ့ ကိုယ်ဆဲရမယ်ဆိုရင် ကိုယ်ဆဲရမှာပဲ။ ကောင်းကောင်းပြောရမယ်ဆိုရင် ကိုယ်ကောင်းကောင်းပြောရမှာပဲ။ ဒါကတော့ လူတစ်ယောက်နဲ့တစ်ယောက်အပေါ်မှာ မူတည်တာပေါ့နော်။ ဂီၤနံၤဟါလၢအဂ့ၤနီၤ, စကဲမူဟဲကဒါဒီးလံနီၤ, ကဟဲတဲတၢ်ဘၣ်ဃးဒီးတၢ်ဂ့ၢ်တၢ်ကျိၤတစဲးတဆံးတက့ၢ်လီၤနီၤ. တမ့ၢ်လၢအဝဲဒၣ်တၢ်ဂ့ၢ်တၢ်ကျိၤလၢအဝဲလီၤလီၤဆီဆီတအိၣ်ဘၣ်ထံလီၢ်ကီၢ်ပူၤတကဲကဲဒုး ပတနၢ်ဟူဘၣ်လၢတၢ်ဒုးတၢ်ယၤလၢ ဒိၣ်ဒိၣ်မုၢ်မုၢ်တအိၣ်ဘၣ်မးနီၤ. ယလိၣ်ဘၣ်ယကသံၣ်မး. ယကိးခံထံၣ်လီၤမုၢ်ကန့ၣ်. မင်္ဂလာပါ ညီမရေ, နေကောင်း ကျန်းမာပါစေ. Thank you, thank you. ကျန်းမာပါတယ်။ ကျန်းမာရေးကောင်းအောင်လည်း ကြိုးစားပြီးတော့ နေနေပါတယ်ရှင်။ လၢန့ၣ်မိၢ်ကသံၣ်ခးလီၤဒံးမး, မိၢ်ကသံၣ်ခးလီၤဒံးမး, လၢမိၢ်လီၤန့ၣ်. နည်းနည်းလေး အသက်ရှူကျပ်တယ်။ အတမ့ၢ်ဘၣ်မး ယမ့ၢ်ကိးန့ၣ် ယမ့ၢ်ကိး ယမ့ၢ်ကဆှဲန့ၣ် အတန့ၢ်ဘၣ်. ယမ့ၢ်ကိး မ့ၢ်ကဆှဲန့ၣ် အဝဲ ယလိၣ်ဘၣ်ယအါစ့ Oh, thank you. Oh, sister, ဆ့ကၤတခါန့ၣ် အဝဲဒၣ် အဝဲ old fashion လံမ့ၢ်နီၤ. ဖးယံာ်လံ. ယဆိကမိၣ်ဆ့ကၤတခါန့ၣ် ပှ့ၤညါ ယဆိကမိၣ်လၢ နီၢ်မုၣ်ဂ့ၤတသံဒံးဘၣ်န့ၣ် နီၢ်မုၣ်ဂ့ၤသံကန့ၢ် 6 နံၣ် 7 နံၣ်လံအသိး ယဟးဃုဟးဃုတၢ်ဒီး ထံၣ်လၢဆ့ကၤတဘ့ၣ်, အီၣ်ယၤအံၤဆ့ကၤ ခါအံၤအိၣ်ဒံးမ့ၢ် ယဆိကမိၣ်ဆ့သးတဝံၤလၢာ်လံဧါဒီး တၢ်ယဲယၤန့ၣ် အဝဲမ့ၢ်ဟဲလၢသီ ယမသူလၢသီလီၤတံၢ်ဧါ, အလီၢ်လံၤန့ၣ် ယသးပ့ၤနီၣ်မး, အဃိသတးန့ၣ် Thank you. တချုး live ဘၣ်ဒီး လဲၤကိးကမၣ်ဘၣ်ခံထံၣ်, ကိးကမၣ်ဘၣ်ခံထံၣ်လၢကဆဲတထံၣ်လီၤ. Perfection, thank you. အဃိန့ၣ် ယစကဲမူခဲတဲဘၣ်ဃးဒီးတၢ်ကလုၢ်သီၣ်ထီၣ်လံနီၤ. အဃိန့ၣ် ပှၤကညီယထံၣ်ဘၣ်လၢလၢ အဝဲယညူန့ၣ် the same လီၤနီၤ, ယညူန့ၣ် ယတၢ်ကစီၣ်န့ၣ် အဝဲ the same ထီဘိလီၤ. မ်သၣ်တၢ talk about me, မ်သၣ်တၢန့ၣ် တပၢန့ၣ်လၢယခိၣ်နူာ်အကိာ်ပူၤထဲန့ၣ်ထၢဘၣ်. အဝဲ talk about me န့ၣ် ပှၤဟဲဆၢန့ၢ်ယၤလီၤ. အဝဲဟဲဆၢန့ၢ်ယၤဘၣ်, အဝဲဟဲဆၢန့ၢ်ယၤလီၤ မ်သၣ်တၢတဲယၤန့ၣ် ဘၣ်ဆၣ်သနာ်က့ဒီး ပကတဲတဂၤဝံၤတဂၤမ့ၢ်နီၤ. ဘောများတယ်, ဘောမတွေလည်း များလိုက်တာ, မပြောလိုက်ချင်တော့ဘူးနော်. အဃိန့ၣ် ကိညါလီၤလံ ကသါလၢမုာ်မုာ်နီတစဲးဘိ. ဘၣ်ဆၣ်သနာ်က့ သုတဘၣ်လိၣ်သူၣ်ဆံးသးဆံးဘၣ်နီၤ. စကဲမူအအိၣ်ယဲန့ၣ်မး လၢအိၣ်ဖျဲၣ်လီၤဖျူခါန့ၣ် စကဲမူန့ၣ်အိၣ်ယဲလီၤ, အဝဲသံတန့ၢ်ဘၣ်, အိၣ် 33 နံၣ်လံ. အဝဲဒၣ် လၢညါခါ အဝဲဒၣ်ကၠီမူတတီတဲယၤတဘျီ ကရဲဟံရိတဲယၤ, တိတဲတဲယၤ, နီၢ်ဆၢတိၢ်နာ်က့တဲယၤလီၤ, တဲဒၣ်လၢလၢ အိၣ်လၢတၢ်သးဘူးတၢ်သးဘ့ၣ် တဲဒၣ်ဝံၤလီၤန့ၣ် ဘၣ်ကသါ, အမ့ၢ်လီၤ, တူၢ်လိာ်သ့. ဘၣ်ဆၣ်သနာ်က့န့ၣ် အဝဲဒၣ်ပှၤတဂၤန့ၣ် အိၣ်လၢအတၢ်ဆါ အိၣ်လၢအတၢ်သးဘ့ၣ်အဃိန့ၣ်ဒီး အဝဲတဲတၢ်ကစီၣ်တသ့ဘၣ်, မၤတၢ်လၢပှၤကလုာ်အဂီၢ်တသ့လၢၤဘၣ်ဒီး အတမ့ၢ်ဘၣ်မ့ၢ်နီၤ. အမ့ၢ် ဘၣ်ဆၣ်သနာ်က့ ယဆိကမိၣ်သးဒုး အဝဲဒၣ် ယဆိကမိၣ်သးဒုး အဝဲပကတဲလဲၣ်နီၤ. ဟါလၢအဂ့ၤ ဟါလၢအဂ့ၤ, ပကတဲလဲၣ် ပမ့ၢ်ဘၣ်ကွၢ်ဒၣ်နီၢ်ဆၢတိၢ်ဂ့ၤ, ကၠီမူတတီမ့ၢ်ဂ့ၤ, အဝဲကရဲဟံရိမ့ၢ်ဂ့ၤ, တိတဲမ့ၢ်ဂ့ၤ, ဒီးပှၤစှၤဒ်ပှၤအါဒံအါဂၤမး အဝဲ judge ယၤလၢယၤန့ၣ် ယအိၣ်လၢတၢ်သးဘ့ၣ် ခီဖျိလၢသရၣ်မူတတီတဲဖျါလၢ social media ပူၤတဘျီလၢယအိၣ်လၢတၢ်သးဘ့ၣ်န့ၣ်မး တၢ်ယလဲၤတဲဘၣ်အီၤတဘျီမးနီၤ. အဝဲသ့ၣ် judge ဝဲယၤလၢလၢ ယအိၣ်လၢတၢ်သးဘ့ၣ် ယဝံကဲကဲကဲန့ၣ် ဘၣ်ဆၣ်သနာ်က့န့ၣ် ယမ့ၢ်ဘၣ်ကွၢ်လီၤယကစၢ်သးန့ၣ် ယအိၣ်လၢတၢ်သးဘ့ၣ်နာ်က့န့ၣ် I'm more than strong, I am stronger than them မးနီၤ. ဘၣ်မနုၤအဃိသးလဲၣ် မ့ၢ်ဘၣ်ကွၢ်န့ၣ် ယၤန့ၣ်ယမၤတၢ်မၤတနံၤနၣ်ရံၣ် 10 ပိာ်မးလီၤ. တနံၤနၣ်ရံၣ် 10 ခဲခဲအံၤမးနီၤ. လၢအပူၤကွံာ်န့ၣ် ယမၤတၢ်မၤန့ၣ် တနံၤန့ၣ် အဝဲဒၣ် 16 နၣ်ရံၣ် စးကတၢၢ်လီၤ. တၢ်ယမၤတၢ်မၤ full time တခါလၢ part time တခါမးနီၤ. မ့ၢ်ယၤအံၤန့ၣ် ယအိၣ်လၢတၢ်သးဘ့ၣ် ဘၣ်ဆၣ်သနာ်က့န့ၣ် တကသါလၢပှၤနၣ်ရံၣ် 2 ပူၤဘၣ်. တိတဲမးဆ့ၣ်နီၤအီၣ် busy လီၤဒီး နီၢ်ဆၢတိၢ်မးဆ့ၣ်နီၤအီၣ်မုၣ်ကမဲတၢ်မၤစၢၤလီၤဒီး သရၣ်မူတတီဒုးမၤတၢ်မၤ တနၤ 8 နၣ်ရံၣ်, နကရဲဟံရိတၢ်အုးဖိဒီးမၤတၢ်မၤ 8 နၣ်ရံၣ်, စးန့ၣ်ဒီး ပှၤကညီလၢအဝဲသ့ၣ် judge ဝဲတဂၤန့ၣ် အဝဲဒၣ်ဒုၣ်ဒွဲၣ်စံးအၢဝဲဒၣ်တဂၤန့ၣ်ဒီး အဃိသတးန့ၣ် ပှၤကညီလၢအဝဲသ့ၣ်ဒုၣ်ဒွဲၣ်စံးအၢဝဲတဂၤအံၤန့ၣ် အဝဲတလီၤဃံနီတဘျီဘျီဘၣ်နီၤ. တၢ်လၢပှၤကညီတဂၤန့ၣ် အတၢ်လဲၤထီၣ်လဲၤထီန့ၣ်အိၣ်လီၤ. တဟးကသါလၢပှၤနၣ်ရံၣ် 2 ပူၤဘၣ်န့ၣ် ဂ့ၤကတၢၢ်လီၤ. အအံၤယမ့ၢ်အိၣ်ဟံၣ်ယကွၢ်ဖိနာ်က့ ကအီၣ်သ့လီၤ. တီၢ်ထီၣ်ပၠးလၢ အဝဲဒၣ် Social Security ကနၤဒ်တဲနၤ တလီၤကီအီၣ်ဘၣ်. မ့ၢ် ပှၤ judge ယၤအိၣ်မး လၢဘၣ်ဃးဒီးယတၢ်သးဘ့ၣ်အိၣ်တခါန့ၣ် ပအိၣ် 33 နံၣ်လံ ပသံတန့ၢ်ဘၣ်. အဃိန့ၣ် ဒီပုၢ်ဝဲၢ်နီၤ ယကဟဲတဲဘၣ်ဃးဒီးတၢ်ဂ့ၢ်တၢ်ကျိၤတဟါညါအံၤန့ၣ် မ့ၢ် ဖဲမုၢ်ကီၢ်ကၠီတဂၤန့ၣ် ဟဲတဲယၤန့ၣ် မိၢ်သၣ်တၢတဲယၤ မ့ၢ်မိၢ်သၣ်တၢတဲဝဲဒၣ်ယၤလၢနီၢ် ခဲန့ၣ်စံးဖဲမဟါကဘၣ်ဃးဒီးပတဲဒၣ် ID တၢ်ဂ့ၢ်န့ၣ်မးနီၤ. ပဘၣ်တဲမိၢ်သၣ်တၢအလီၢ်တအိၣ်ဘၣ် မိၢ်သၣ်တၢတဲထီၣ်တၢ်အဖျၢၣ်န့ၣ် ပတယာ်ဘၣ်လီၤ. အဝဲထီဒါ KTLA ဒီး အဝဲကတဲတၢ်လၢတၢ်ထီဒါအကျဲလီၤ. အဝဲထီဒါ KTLA အဃိန့ၣ် အဝဲကယဲၢ်မ့ၢ် KTLA မၤတၢ်န့ၣ် အကထီဒါဝဲလီၤ. ကယဲၢ်မ့ၢ် KTLA မၤထီၣ်တၢ်ပှဲၤမံၤလၢာ်န့ၣ် ကွၢ်ဝဲတမုာ်ဘၣ်လီၤ. အဝဲန့ၣ်ဟီဒ်န့ၣ် အဝဲသ့ၣ်ကစၢ်လုၢ်လၢ်အသကဲးပဝးလီၤ. အဃိန့ၣ် တၢ်သးကၠီမိၢ်သၣ်တၢမ့ၢ်ဘၣ်သးတဲဘၣ်ဃးလၢ KTLA မၤထီၣ် ID ဝဲန့ၣ် တဂ့ၤတဝါဘၣ်. လၢပဝဲပတတူၢ်လိာ်ဘၣ်မတၤလဲၣ် သ့, ပတမၢန့ၢ်ဆူၣ်ဝဲသ့ၣ်တူၢ်လိာ်ဘၣ်, တတူၢ်လိာ်ဘၣ်နာ်က့ပတခဲဘၣ်. ဘၣ်ဆၣ်သနာ်က့ဒီး ကဘၣ်ဟဲ judgmental လၢပှၤ personal ဒုး ဝဲတခါန့ၣ် ဟီဒ်နဘၣ်, ယမ့ၢ်တ judgmental နၤနီတဘျီဘျီလၢန personal ဘၣ်န့ၣ် you don't have to involve in my personal တၢ်တခါန့ၣ်န့ၣ် you need to be careful. အဝဲအဃိသတးန့ၣ် နပမၤ KTLA မၤတၢ်ပှဲၤမံၤလဲၣ် ဘၣ်ဃးဒီး ID တခါန့ၣ် ဘၣ်သးထီဒါမ့ၢ်ဧါ, ထီဒါဃီ, no problem. နခွဲးနယာ်အိၣ်လၢနထီဒါ, နခွဲးနယာ်အိၣ်လၢနပဲာ်ထံနီၤဖး. ဘၣ်ဆၣ်သနာ်က့လၢပှၤကညီတဂၤတဂၤတဲဒၣ်အဖီခိၣ်ခီဒ်န့ၣ် နမ့ၢ်အဲၣ်ဒိးပဲာ်ထံနီၤဖးန့ၣ် ပဲာ်ထံနီၤဖးလၢတၢ်ဖံးတၢ်မၤ, တဘၣ်မ့ၢ်နပဲာ်ထံနီၤဖးလၢပှၤ personal ဘၣ်. နၢ်ပၢၢ်နီၤ မိၢ်သၣ်တၢ ပှၤကညီလၢပတသူအီၤဘၣ်, ပတသူအီၤဘၣ်အဃိသတးန့ၣ် လၢပကဘၣ်လဲၤကနၣ်ဝဲအတၢ်တဲတခါတုၤလၢကတၢၢ်ဘျီ ပကဘၣ်အဝဲဒၣ် debate ကဒါအီၤတခါတခါ တၢ်ဆၢကတီၢ်တအိၣ်ဘၣ်. တမ့ၢ်လၢပှၤပမၤတၢ်လၢပှၤသ့ၣ်တဖၣ်န့ၣ်အအိၣ်ဘၣ်. Thank you, thank you, sister. ပှၤကွၢ်ယကဂ့ၤတဂၤဒီးလံ, thank you. အဃိသတးန့ၣ် အဝဲဒၣ် ပှၤဆၢန့ၢ်ယၤဒုးခံဂၤသၢဂၤညါ ဘၣ်ဃးဒီးလၢပတဲလီၤအဒံဂ့ၢ်တခါန့ၣ် မ်သၣ်တၢပဲာ်ထံနီၤဖးဝဲ ပဲာ်အၢပဲာ်သီဝဲဒၣ်ဒီးပထံၣ်လီၤ. ဘၣ်ဆၣ်သနာ်က့ မ်သၣ်တၢပတပာ်လၢပခိၣ်နူာ်ကိးပူၤဘၣ်. ပမ့ၢ်ဘၣ်တဲဒီး ပှၤကညီတဂၤလၢအမၤတၢ်မၤလၢတၢ်ကရၢကရိပူၤ ပှၤထုးထီၣ်ကွံာ်အီၤန့ၣ် အခီပညီန့ၣ် ပှၤတဂၤဝဲန့ၣ် useless န့ၣ်မ့ၢ်နီၤ, ပှၤသိတသ့ဘၣ်ဖးဆါညါမ့ၢ်. ပှၤကညီကဲန့ၣ်တဂၤ ပကလဲၤတဲ ပှၤကညီကဲန့ၣ်တဂၤ ပကလဲၤတဲအီၤမး မတၤတဂ့ၤလဲၣ်. မ့ၢ်ဧါ. ပှၤကညီဒီးကိးသးလၢမ်သၣ်တၢ represent ဝဲဒၣ်သုးက့တၢ လၢတဖံးတၢ်မၤတၢ်လၢသုးက့တၢတၢ်ကရၢကရိကရူၢ်ပူၤမးန့ၣ် သုးက့တၢထုးထီၣ်အီၤလၢတၢ်ချၢန့ၣ် ပှၤတဂၤဝဲန့ၣ် if it's useful, people gonna use him. Because it's not useful, that's why people take him out from the group, right? We don't have to talk about him at all. အဃိသတးန့ၣ် ပှၤကညီမ့ၢ်ထံၣ်မ်သၣ်တၢအတၢ်ကစီၣ်မ့ၢ်ဂ့ၤ လၢပဲာ်အၢပဲာ်သီ KTLA လၢညါခါလံၤလံၤလီၤ. တကးဒံးဘၣ်န့ၣ် ကိးယၤလၢ လၢညါခါန့ၣ် ဃ့ဝံသးစူၤယၤဝံၤတဘျီလံ. အကိးယၤလၢဃဲသဲမုၢ်အံၤ ဒိၣ်ထီၣ်န့ၣ် ဟးဒိးယခံလီၤဟီ မတၤဒ်န့ၣ် ဘၣ်ဆၣ်သနာ်က့ဝဲန့ၣ် ဘၣ်ဒိယ personal. အဃိန့ၣ် အဝဲဃ့ဝံသးစူၤယၤဝံၤတဘျီလံ. ယမ့ၢ်တလဲၤ အဝဲမ့ၢ်ဘၣ်သးတဲ KTLA တၢ်ကရၢကရိန့ၣ် ကွၢ်ဝဲတမုာ်ဘၣ်ဒီး ကတဲဝဲလီၤ ပဲာ်အၢပဲာ်သီတၢ်ဒီး အကွဲတစဲးဝဲဒၣ်ဘၣ်ဒီး ပဲာ်အၢပဲာ်သီဝဲလီၤ. ဝဲန့ၣ်တမ့ၢ်ယတၢ်ဂ့ၢ်ဘၣ်. တၢ်သးမ့ၢ်ဟဲမၤလၢယ personal မ့ၢ်အဝဲတညီဘၣ်နီၤ. အဃိသတးန့ၣ် အမ့ၢ်လီၤတံၢ်ကဲသိးဒီး ပမ့ၢ်တဲန့ၣ် ကဲသိးဒီးတၢ်ပျုၢ်တဂၤလီၤ. အဝဲပကတဲလဲၣ် ပတခဲတဲတၢ်ဘၣ်နီၤ, ဟဲဆၢန့ၢ်ယၤတဂ့ၤ မ်သၣ်တၢတဲမတၤဒ်လဲၣ်, ယတစ့ဝံၤစၢ်ဘၣ်. တၢ်လၢပ KTLA မၤထီၣ်ဝဲဒၣ်န့ၣ် ဂ့ၤတဂ့ၤန့ၣ် ပတမၢန့ၢ်ဆူၣ်ပှၤမၤနီတဂၤဘၣ်နီၤ. ပတမၢန့ၢ်ဆူၣ်ပှၤမၤနီတဂၤဘၣ်. ပှၤမ့ၢ်သးအိၣ်မၤမးပှၤကမၤလီၤ. အဝဲဒၣ်ပတၢ်ဖံးတၢ်မၤန့ၣ် အိၣ်လၢပကဘၣ် explain ဝဲ ပကဘၣ်ရှင်းပြဒၣ်ကမျၢၢ်လၢ အဝဲသ့ၣ်တနၢ်ဟူ တနၢ်ပၢၢ်တၢ်ဘၣ်သ့ၣ်တဖၣ်န့ၣ် ပကဘၣ်ရှင်းပြအီၤလၢတၢ်ဂ့ၢ်တၢ်ကျိၤတခါခါအဖီခိၣ်လီၤမ့ၢ်နီၤ. တမ့ၢ်လၢပဟးမၢဆူၣ်ပှၤညီဘၣ်, တမ့ၢ်ပဟး scam ပှၤညီဘၣ်. ပှၤကညီတဂၤန့ၣ် အမ့ၢ်တတူၢ်လိာ်ဘၣ်န့ၣ် ပမၤဆူၣ်တသ့ဘၣ်. တၢ်အံၤန့ၣ် အဝဲဒၣ် United States of America, everybody have a freedom, okay? So you can't force anybody to do things. အဝဲသ့ၣ်တၢ်န့ၣ် ယဲသိးဒီးလၢပ KTLA တဖုအံၤ ပမၤထီၣ်တၢ်ဂ့ၢ်တၢ်ကျိၤတခါဂ့ၤတခါဂ့ၤန့ၣ် ပကဲသိးဒီးဖျါယဲသိးဒီးလၢအဝဲသ့ၣ်ဂီၢ်န့ၣ် မ့ၢ်အသးကိၢ်လၢကမျၢၢ်ကအိၣ်ဃူကအိၣ်လၢ KTLA အအါဟီဧါ, မ့ၢ်အဝဲသ့ၣ်သးကိၢ်လၢကမျၢၢ်န့ၣ် အကမၤအကနၣ်အီၣ်ကြီပှၤဟီဧါ. We not force people, okay? We not forcing people to do anything. We only explain what is good for the country. We only explain what we have to start at the first step. That's all. We don't force people to do anything. အဃိသတးန့ၣ် ဖဲအံၤန့ၣ် ပတအဲၣ်ဒိးလၢ ပှၤတနီၤနီၤဟီဒ်န့ၣ် အဝဲဒၣ်ကထံၣ်ဝဲဒၣ်လၢပဝဲပ KTLA န့ၣ် ဟး scam တၢ်မ့ၢ်ဂ့ၤ မတၤဒ်မ့ၢ်ဂ့ၤ, ဘၣ်ဆၣ်သနာ်က့န့ၣ် if you think clear နီၤ, နဆိကမိၣ်ဝဲထံထံန့ၣ် တၢ်တဲလၢပတဲလီၤလၢ live ပူၤမ့ၢ်ဂ့ၤ, တၢ်တဲလၢပတဲဘၣ်ဃးဒီးတၢ်ဂ့ၢ်တၢ်ကျိၤဘၣ်ဃးဒီး KTLA အတၢ်ဒုးအိၣ်ထီၣ်တၢ်ပှဲၤမံၤလဲၣ်သ့ၣ်ဂ့ၤန့ၣ် you need to do it. There is no word for that, okay? You want to do it or you don't want to do it, it's up to you. Everything is up to you. အဃိသတးန့ၣ် အဝဲဒၣ်ပတ force nobody. လၢပတ force nobody ဘၣ်အဖီခိၣ်မးန့ၣ် ပှၤတဲဒံး ပှၤတဲအၢတဲသီဒံးဝဲဒၣ်ပတၢ်ကရၢကရိဒံး. န့ၣ်မးန့ၣ် ပလဲၤလၢတၢ်သိၣ်တၢ်သီအဖီခိၣ် ပလဲၤလၢပှၤကညီတဂၤတဂၤတၢ်ခွဲးတၢ်ယာ်အဖီခိၣ်လီၤနီၤ. We don't ruin the အဝဲဒၣ် human rights, အဝဲဒၣ် not anything. အဃိသတးန့ၣ် ဖဲဒိးတဲဝဲဒၣ်ယဲန့ၣ် မ်သၣ်တၢသ့ၣ်ဆၢန့ၢ်ယၤ ယတကွၢ်ခဲလၢာ်ဘၣ်, ယကွၢ်ခိၣ်ထံၣ်ခံထံၣ်လီၤ. တဲန့ၣ် တမ့ၢ်လၢပှၤကညီလၢတဲလၢတၢ်လဲၤထီၣ်လဲၤထီဘၣ်အဃိသတးန့ၣ် ပတစ့ၢ်ဝံၤစၢ်အါဘၣ်. ဒီးပှၤကညီတဂၤဒီး နီၣ်ပၠးကါ အီၣ်ပၠးတဘျုးထူပြဲးပၠးတၢ် တဲပၠးတၢ်, နမ့ၢ်ကွၢ်ဘၣ်လၢနအီၣ်မ့ၤအဆၢကတီၢ် နအီၣ်တၢ်ကလီၤဧါ, မ့ၢ်ဧါ. ဘၣ်ဒီးနသုတဟဲဆၢန့ၢ်ဒီး ကျိၣ်ဒိၣ်ထူတဲဒၣ်မတၤဒုမတၤဒု ယမ့ၢ် scam နီၢ်ဖီလာ်မ့ၢ်အိၣ်နီၤ, နီၢ်ဖီလာ်န့ၣ် နီၢ်ဖီလာ်န့ၣ် က scam မးမတၤဒုလဲၣ်, low level နီၤ. အဃိသတးန့ၣ် ကဲသိးကျိၣ်ဒိၣ်ထူတဂၤဒီး ဟဲဆၢန့ၢ်ယၤဒီးလံ ယတဲသုဝံသးစူၤ ဟဲဆၢန့ၢ်ယၤကျိၣ်ဒိၣ်ထူတဂၤ, တၢ်လၢပှၤကညီတဂၤဒီး live တနံၤဆ့ကၤဝါတဘ့ၣ်န့ၣ်, ခံနံၤဆ့ကၤဝါတဘ့ၣ်န့ၣ်, လၢစးလၢမဟါကတနွံတုၤလၢတနွံညါအံၤလံ ဆ့ကၤဝါတဘ့ၣ်န့ၣ် ပှၤတအီလုၢ်ထံတအီလုၢ်နိန့ၣ် နကလဲၤမၤယလဲၣ်. နကလဲၤထိၣ်သတြီၤသးလၢပှၤကဲကဲန့ၣ် နကမၤယလီၤ. အအံၤ အဝဲဆ့ကၤဝါဘ့ၣ်န့ၣ်လၢၤဘၣ် အဝဲလဲၤဒီးလၢအဆ့ကၤလၢမၤသးဒ်သိးလၢပှၤဟးဃုအီၣ်ခးအီၣ်တၢ်တဘ့ၣ်ဒီး ခံသီလံ. အမ့ၢ်လဲၤဒီးနဆ့ကၤတဘ့ၣ်န့ၣ်တလီၤ နဘၣ်သ့ၣ်ညါ, ပှၤတအီလုၢ်ထံအီလုၢ်နိဘၣ်နထံၣ်ဧါ. နကလဲၤ တဘျီတခီၣ်န့ၣ် ပတၢ်ဆၢ ပတၢ်ကစီၣ်သ့ၣ် ပတၢ်ဆၢကတီၢ်သ့ၣ်လၢ more important န့ၣ်အအိၣ်ဒံး. အဃိန့ၣ် ဝံသးစူၤ သုမ့ၢ်ထံၣ်တၢ်တဃာ်တဒူၣ်န့ၣ် အတဲတၢ်န့ၣ် ဟဲဆၢန့ၢ်ယၤတဂ့ၤ, ယတအဲၣ်ဒိး reply ဘၣ်. ဆ့ကၤဝါတဘ့ၣ်န့ၣ် နမ့ၢ်တနာ်ယၤ နလဲၤကွၢ်ဝဲလၢအ live ခိၣ်န့ၣ်မး, စးထီၣ်လၢ လါမ့ၤထီၣ်ပှဲၤခံသီဧါ တုၤလၢလါမ့ၤအသီ 10 ဆ့ကၤဝါတဘ့ၣ်န့ၣ်လီၤဒီး တအီလုၢ်ထံအီလုၢ်နိဒီး အဝဲအအံၤဒီး မ်တၢ်တဂၤဒီး မ်တၢ်တဂၤဒီး တဲလီၤတၢ်ဒီးထူပြဲၤပၠးတၢ်ဖဲန့ၣ် နီၣ်ပၠးကါဖဲန့ၣ် နအီၣ်မ့ၤခါနမၤကပ့ၢ်ဧါ. အဃိသတးန့ၣ် တၢ်ဘၣ်အၢကဲဟထိၣ်ခံအ့ၣ်န့ၣ်ဘၣ်ဒီးတၢ်တဒူၣ်အံၤလီၤ. ပဲာ်အၢပဲာ်သီထီၣ်ဝဲ ပဝဲပက့ၤဟ His English pronunciation very funny, don't care. အဝဲ ပတအဲၣ်ဒိး judge ဘၣ်မ့ၢ်နီၤ, ပတဲယဲလဲၣ် အဝဲဒၣ် that is our second language နီၤ. အဝဲကဲဒၣ် English န့ၣ် အဝဲကဲဒၣ်ပ second language အဃိန့ၣ် ပတအဲၣ်ဒိး judge လိာ်သးဘၣ်. အဝဲဒၣ် every language have accent. ပတဲဒိကဲသိးဒီးလၢယိၤနာ်က့ အဝဲတဲကလီၤဝါန့ၣ် ကနၣ်သ့ၣ်ညါလီၤအထီၣ်နထံၣ်ဧါ. မ့မ့ၢ်လၢပယီၤတဲကလီၤဝါဟီ တမျိုး, ပဝဲပှၤကညီတဲကလီၤဝါန့ၣ် လၢပကစၢ်ကျိာ်ကျါန့ၣ် ပတဲလဲၣ် လၢပှၤကလုာ်ခဲလၢာ်ကျါန့ၣ် ပတဲကလီၤဝါန့ၣ် ပ accent န့ၣ် လိၤတက့ၢ်. ပဆိကမိၣ်လၢအဝဲလိၤဒိၣ်ကတၢၢ်မး, မ့ၢ်ခီဖျိလၢပှၤဟီဧါဒ်ပတသ့ၣ်ညါဘၣ်. အဃိန့ၣ် ခဲခဲအံၤန့ၣ် အဝဲ တၢ်နၢသံနၢကျိ တၢ်နၢအုၣ်နၢပှိၤတဒူၣ်န့ၣ် ဟဲဆၢန့ၢ်ယၤ အဝဲအတၢ်ကစီၣ်တက့ၢ်. ပသူတသ့ဘၣ်, ပသူတသ့ဘၣ် တၢ်တဒူၣ်န့ၣ်. အဝဲသ့ၣ်ကစၢ်ကဒဲကဒဲဒၣ်ဝဲလၢ တစဲးဝဲဒၣ်ဘၣ် KTLA တဂၤခံဂၤန့ၣ်လၢ share န့ၢ်လိာ်သး like န့ၢ်လိာ်သး တဒူၣ်တထၢန့ၣ်လီၤ. အဃိန့ၣ် အဝဲသ့ၣ်တဲမတၤဒုဂ့ၢ် မတၤဒုကျိၤ မတၤဒုလဲၣ်နာ်က့န့ၣ် လၢကမျၢၢ်ကသ့ၣ်ညါ ကမျၢၢ်ကနၢ်ပၢၢ်န့ၣ် တအိၣ်ဘၣ်. ဘျီအါထီၣ်ကိာ်ပူၤန့ၣ် အဝဲကလဲၤလၢတၢ်လဲၤထီၣ်လဲၤထီဧါ လဲၤလၢတၢ်ဆီၣ်ဘံၣ်ဆီၣ်ဘၢဧါန့ၣ် ပှၤကနၣ်ဃီန့ၣ် ပှၤနၢ်ပၢၢ်လီၤနထံၣ်ဧါ. ပှၤကညီတနီၤဒီးကနၣ်တမုာ်ဘၣ်ဘျီ ဟဲဆၢန့ၢ်ယၤမး, ဟဲဆၢန့ၢ်ယၤန့ၣ် ယကနၣ်လီၤယၤန့ၣ် ပှၤမ့ၢ်ဟဲဆၢန့ၢ်တၢ်န့ၣ် ယကနၣ်လီၤအခိၣ်ထံၣ်ခံထံၣ်ကဲကဲန့ၣ်မး. တၢ်မၤသးလၢကနၣ်လၢ ဟံးန့ၢ် interesting ဘျီ ကအ့ၣ်လၢ like ခိၣ်ကဲသိးလၢအပူၤကွံာ်ဒီး တမၤဒိၣ်ထီၣ်ဝဲမံၤလၢၤဘၣ်ဘျီညါအံၤ ခိၣ်နူာ်အိၣ်ထီၣ်လံ. အဝဲဒၣ်ခဲခဲအီၤဒုန့ၣ် ဖဲလဲၣ် ဖဲပှၤတဂၤန့ၣ် ဟဲတဲယၤလၢယၤန့ၣ် ယ scare နီၢ်ဖီလာ် နီၢ်ဆၢတိၢ်န့ၣ် ယတ scare ဘၣ်. နီၢ်ဆၢတိၢ်န့ၣ် စ့ၢ်ကီးဝံၤလံ အတဟ့ၣ်ယၤတၢ်စံးဆၢဘၣ်. ဘၣ်ဆၣ်သနာ်က့ဒီး တဟ့ၣ်ဘၣ်ဒီးဝံၤလီၤ ဝဲမုၢ်ယဲၢ်နံၤဘၣ်က့ၤလီၤတၢ်မၤလီၤ. အဃိသတးန့ၣ် I understand, but he say members, I'm shameful for him. I know. တဘျီတခီၣ်န့ၣ် ပှၤကညီတနီၤနီၤန့ၣ် အဝဲတဲတဘၣ်ဘၣ်ဒ်ဧါ, အဝဲဒၣ် ပှၤကညီတနီၤနီၤန့ၣ် အဝဲတဲတဘၣ်ဘၣ်ဒ် အဝဲအဲၣ်ဒိးသီဘၣ်သးကိးလီၤဝါက့ၤ ဖဲတဲတၢ်အကျါန့ၣ် ဘၣ်ဆၣ်သနာ်က့တုၤလၢသီဘီဒုန့ၣ် အဝဲဒၣ်ကဲသိးဒီးလၢနီၢ်ဆၢတိၢ်ကိးယၤ bitch အဝဲဒၣ် bitch န့ၣ် အဝဲဒၣ်အဝဲကိးဒၣ်န့ၣ် အဝဲဆိကမိၣ်လၢအဝဲကိးယၤလၢ bitch လၢယလဲၤပီၣ်လဲၣ်နံၤယၤယဲန့ၣ်မး. အဃိသတးန့ၣ် အဝဲတဘျီတခီၣ်နမ့ၢ်အဲၣ်ဒိးသူဘၣ်သးကိးလီၤဝါခီဒုဒီး ကဲသိးပှၤကနၢ်ပၢၢ်န့ၣ် နဘၣ် practice နဘၣ် pronunciation your word က့ၤမး ကဲသိးဒီးလၢပှၤကသ့ၣ်ညါလၢ which word you are using, which word you are calling people, you know. BITCH န့ၣ် ဝဲမၤလၢ BEACH န့ၣ်မး. အဃိသတးန့ၣ် အဝဲကဲထီၣ်သးန့ၣ်သ့မး, တၢ်တမ့ၢ်ပကစၢ် language ဘၣ်နထံၣ်ဧါ. အဝဲအဲၣ်ဒိးကိးယၤလၢ whore, နီၢ်ဆၢတိၢ်န့ၣ် ဘၣ်ကိးယၤလၢ whore, ဘၣ်သးကိးယၤလၢ bitch, အဝဲဒၣ်ဘၣ်သးကိးယၤလၢ ကဲလဲၣ် ယဲသိးဒီးလၢ bad word in English မးနီၤ. She wanna use it, but she can't. She can only use like a beach, beach like a ocean beach နီၤ. အဃိသတးန့ၣ် I'm okay with that. Yeah, you should teach him. တဘျီတခီၣ်န့ၣ် ပှၤကညီန့ၣ် အဲၣ်ဒိး compare သးလၢနၤမ့ၢ်နီၤ. တဘျီတခီၣ်န့ၣ် ပှၤကညီန့ၣ် ဘၣ်သး compare သးလၢနၤ, ဘၣ်ဆၣ်သနာ်က့ဒီး အဝဲ compare တန့ၢ်ဘၣ်ဘီဒီး အဝဲကဲထီၣ်က့ၤတၢ်လီၤနံၤတခါမး. တၢ်တခါန့ၣ် ခီနဘၣ်နၢ်ပၢၢ်ဝဲသ့ၣ်မး. corny will become honey, no? Of course, sister. That's what happened. တၢ်သးပှၤကညီတနီၤဒုး အဝဲတဲဘၣ်လီၤမ့ၢ်နီၤ, တဘျီခီန့ၣ် some of the word you can pronounce correctly. It's happened to me the same. She is, but she doesn't really know. She doesn't really know herself. အဃိသတးန့ၣ် တနံၤညါအံၤန့ၣ် နီၢ်ဆၢတိၢ်ဟဲတဲဝဲဒၣ်, နီၢ်ဆၢတိၢ်ဟဲတဲဒၣ်ယဲ လၢယကဘၣ် ယတတဲအီၤဘၣ်နာ်က့ ယကဘၣ်တဲတစဲးတမှဲၤမ့ၢ်နီၤ. နီၢ်ဆၢတိၢ်တဲဒၣ် ယဆီၣ်ဘံၣ်ဆီၣ်ဘၢယပှၤကလုာ်ယပှၤကညီ ခီဖျိလၢယပာ်ဆံးအီၤလၢအတဲကလီၤဝါတဘၣ်ဘၣ်. ယတပာ်ဆံးပှၤကညီလၢတဲကလီၤဝါတဘၣ်ဘၣ်တမ့ၢ်ဘၣ်. ဘၣ်ဆၣ်သနာ်က့ဒီး ပှၤကညီဒ်သိးဒီးနၤတဂၤဟဲလၢထံချၢကီၢ်ချၢအနံၣ် 10 ဘျဲၣ်, Australia နာ်က့တတဲကလီၤဝါခဲလၢာ်ဘၣ်, Australia နာ်က့တဲအဝဲတတဲကလီၤဝါဝဲဒၣ်ခဲလၢာ်ဘၣ်, Norway နာ်က့တတဲကလီၤဝါဘၣ်, ကဲ Norway ကျိာ်, Netherlands နာ်က့တဲ Netherlands ကျိာ်လီၤ. ဘၣ်ဆၣ်သနာ်က့န့ၣ် second language န့ၣ် အဝဲကဲဒၣ် English လီၤ. Everybody နမ့ၢ်ကဲပှၤကညီတဂၤလၢ လီၢ်ကီၢ်တၢ်လဲၤထီၣ်လဲၤထီ, နမ့ၢ်ကဲပှၤကညီတဂၤလၢ ဘၣ်သးမၤလိသ့အသးန့ၣ် ကလီၤဝါကျိာ်တဖျၢၣ်ခံဖျၢၣ်လၢ easy word, easy sentences န့ၣ် ယဆိကမိၣ်ဒုးလၢ နမ့မ့ၢ်ပှၤကညီလၢဘၣ်သးမၤကျၢၤသးမ့ၢ် တမ့ၢ်လၢပှၤကညီလၢဟးကသါလၢပှၤနါဒ့ခံပူၤဘၣ်န့ၣ် နကဘၣ်ကျၢၤမး. ဟးလိဖးဒိၣ်ဆံဒီတဖျၢၣ်မး တမ့ၢ်လၢနဖးဘၣ်ဘၣ်န့ၣ် အခီပညီနၤန့ၣ် စးထီၣ်လၢနဟဲထံချၢကီၢ်ချၢနာ်က့ နဟဲမၤလၢာ်ဂီၤနတၢ်ဆၢကတီၢ် နဟဲမၤလၢာ်ဂီၤဝဲဒၣ် ပဒိၣ်သ့ၣ်တဖၣ်အကျိၣ်အစ့လီၤမး. ယတပာ်ဆံးပှၤညီဘၣ်ယၤန့ၣ် တၢ်လၢယပှၤကလုာ်န့ၣ် ယကၠီၤကဖီထီၣ်အီၤထီဘိလီၤ. ယလၢညါခါလံၤလံၤန့ၣ် ယကဲဝဲဒၣ်ပှၤ translate လၢယတဲကလီၤဝါတဘၣ်ဒံးဘၣ်အဆၢကတီၢ်နာ်က့ ဖဲဖဲန့ၣ်အဆၢကတီၢ်န့ၣ် အဝဲကဲဒၣ်လၢယ community န့ၣ် အဝဲဒၣ်ပှၤတဲကလီၤဝါဘၣ်န့ၣ်မး ယအိၣ်ဒီဒူၣ်ဘၣ်ဆၣ်နာ်က့ they scared to say it, you know. အဝဲဒၣ်အဝဲသ့ၣ်မဲာ်ဆှးတနီၤနီၤမးနီၤ, မဲာ်ဆှးတနီၤနီၤအဃိန့ၣ် အဝဲသ့ၣ်တဲတဘူၣ်ဘၣ်. ယဲယၤန့ၣ် ဖဲယကသ့န့ၣ် တဲဘူၣ်ခဲလၢာ်ဘျီဒုန့ၣ် ယမၤစၢၤဘၣ်ယ community န့ၣ် ထီဘိန့ၣ် ယမၤလိဝဲဒၣ်ဖိဒံဖိ လၢညါခါယမၤန့ၢ်ဖိသၣ်ဟိမးသ့ၣ်တဖၣ်န့ၣ် ယမၤလိဖိသၣ်လီၤလၢကဘၣ်ကျၢၤပှၤကျိာ် ကဘၣ်ဂုာ်ကျဲးစၢးတၢ် ဟဲလၢထံချၢကီၢ်ချၢန့ၣ် ကဘၣ်အိၣ်ဒ်သိးပှၤထံချၢကီၢ်ချၢ ထီဘိလီၤ. ယတဆီၣ်တံၢ်မၤနၢၤယပှၤကလုာ်နီတဘျီဘျီဘၣ်. ဒီးယပှၤကလုာ်အကျိၣ်အစ့နာ်က့ ယတအီၣ်ကလီဘၣ်. ဘၣ်န့ၣ် ယကဲသိးဒီးယတကသါဘၣ်လၢပှၤနါဒ့ခံပူၤဘၣ်န့ၣ် ယဂုာ်ကျဲးစၢးလၢအဂ့ၤကတၢၢ်လီၤ. အဃိန့ၣ် ကဲသိးဒီးလၢနဲနကစၢ်တဂၤန့ၣ် နတလဲၤထီၣ်လဲၤထီဘၣ်အဃိသတးန့ၣ် နတဲလၢပှၤသ့ဘျီဒုးပှၤပာ်ပှၤဆီၣ်တံၢ်မၤနၢၤ, ယတၢ်အိၣ်မူပူၤလၢယသ့ၣ်ညါလီၤသးလၢ ယဆီၣ်တံၢ်မၤနၢၤယပှၤကလုာ် ယဆီၣ်တံၢ်မၤနၢၤယ community တအိၣ်နီတဘျီဘျီဘၣ်နီၢ်ဆၢတိၢ်. လၢနၤန့ၣ် နဂုာ်ကျဲးစၢး, နနၤလၢယၤန့ၣ် သးနံၣ်န့ၣ် ကွၢ်နီၢ်ဆိမးန့ၣ် ယအိၣ်ဖျဲၣ်ဆၢတလါဘဲ နအိၣ်ဖျဲၣ် February နီၤ. နၤလၢယၤသးနံၣ်န့ၣ် အဝဲကွၢ်ဝဲဒၣ်ပှဲၤ 9 လါ, ယပှၢ်န့ၢ်နၤ 9 လါမ့ၢ်နီၤ. အဃိသတးန့ၣ် အဝဲ နမ့မ့ၢ် နဖိသၢဂၤလံ, နကဲပှၤကညီတဂၤ ဖိသၢဂၤလံန့ၣ် တၢ်လၢတၢ်လဲၤထီၣ်လဲၤထီန့ၣ် ပကဘၣ်ဆိကမိၣ်လၢပခိၣ်နူာ်ကိးပူၤမး. ပဟဲအိၣ်လၢထံချၢကီၢ်ချၢနံၣ် 10 ဘျဲၣ် ပကသါလၢပှၤနါဒ့ခံပူၤ, ပတဖံးတမၤဘၣ်, ပဟးဟံးဝဲဖိပှၤဝါလီၤ. ဝံၤလီၤဒုး ပအိၣ်တ့ၢ်လၢဒံၣ်လၢဖိလီၤ ပက့ၤအီၣ်ဒီးပဒိၣ်ကံ, တၢ်ကဲန့ၣ်တကလုာ်န့ၣ်မး. အဝဲယဆိကမိၣ်န့ၣ် နမ့ၢ်ယိထွဲးထီၣ်နသးန့ၣ် အဂ့ၤကတၢၢ်လီၤ လၢမိၢ်တဂၤန့ၣ်. ယဲ ကဲသိးဒီးနတဲယၤလၢယတဲကလီၤဝါဘၣ်န့ၣ် လၢယကဘၣ်ဟးဆါလီၤအီၣ်သး, လၢယကဆါလီၤအီၣ်သးအဃိ ယဘၣ်ဟးညံးယ price န့ၣ်, ယတဲကလီၤဝါဘၣ် ယမ့ၢ်ဘၣ်ဟးညံးဘၣ်သးယ price န့ၣ် တလိၣ်နတဲကလီၤဝါဘၣ်ဘၣ်. နဟးကူဖျီၣ်အံၤခါတဘ့ၣ်လၢကျဲကပၤန့ၣ် ပှၤကိးနၤဒီဒူၣ် တၢ်မၤသးပှ့ၤဘၣ်, လၢနကဘၣ်လဲၤညံးနသးလၢ hotel ပူၤမတၤဒ်လဲၣ်န့ၣ် အတအိၣ်ဘၣ်နီၢ်ဆၢတိၢ်. အဃိသတးန့ၣ် နဘၣ်ယဆိကမိၣ်န့ၣ် နဲနၤန့ၣ် ကဲသိးကၠီၤဖှ့လဲလၢအပူၤကွံာ်နာ်က့ ကၠီၤဖှ့လဲခီဒုန့ၣ် အဝဲဟးပှ့ၤဘၣ်ဃဲသဲမုၣ်မး ကဲသိးကၠီၤဖှ့လဲအမါသးပှၢ်တဲဘၣ်နၤန့ၣ် မ့ၢ်နၤနာ်က့န့ၣ် လဲၤစံးဘၣ်န price လၢကၠီၤဖှ့လဲယဲန့ၣ် အိၣ်က့ၤဧါ လၢနဘၣ်သ့ၣ်ညါညီ လၢပှၤတဂၤဘၣ်ဟးစံးအ price လၢအဝဲဒၣ်လုၢ်အပှ့ၤန့ၣ် အဃိန့ၣ် ပှၤကညီလၢဟံးပှၤဝၤန့ၣ် ဟံးပှၤဝၤလီၤ. နကတဲလၢယတဟံးပှၤဝၤဘၣ်, ပှၤတဲနၤပီၢ်ပီၢ်လီၤ နဟံးပှၤဝၤလီၤ. ဘျီနကဘၣ်သးတဲလၢယမိၢ်န့ၣ် အဝဲဒၣ် ယမိၢ်န့ၣ် ဟးဟံးလၢပှၤဝၤ ဟးမၤဟးဂီၤဟံၣ်ဖိဃီဖိ, ခီဖျိလၢယတဲနနဲနကဲပှၤဒ်န့ၣ်အဃိန့ၣ် နကဟဲတဲနၢၤ ကဲသိးနကနၢၤယၤ နကတဲလၢယမိၢ် နတဲဒၣ်ဝဲ လၢနမိၢ်န့ၣ်ခီ ကက့ၤလီၤဖျီသးခူၣ်လၢ်ဘၣ်အံၤန့ၣ် လၢပှၤဝၤဧါ, ပှၤမါ, ပှၤမါအိၣ်လၢကီၢ်အမဲရကၤကီၢ်အံၤမ့ၢ် ပှၤမၤဖၠးပၢ်အံၤဝံၤလံဧါ, မၢနမိၢ်ဃုသ့ၣ်ညါမ့ၢ်ထံ, မိၢ်ဟံးပှၤဝၤ ဖိဟံးပှၤဝၤတဂ့ၤနီၤ. ခဲကနံၣ်လၢသုဒံၣ်သုဖိလၢအစိၤဘၣ်တစိၤန့ၣ် ပှၤကကွၢ်လိကဒါသုဒီး သုမၤဂ့ၤထီၣ်သုတၢ်အိၣ်မူတစဲးဖိ, မိၢ်ဒီးဆ့ၣ်နီၤအီၣ်ပဒိၣ်စ့ ဖိဟးဆ့ၣ်နီၤအီၣ်ပဒိၣ်စ့ ဟးဒိးခံဝးဝးဘျီက့ၤဆ့ၣ်နီၤအီၣ်ပဒိၣ်စ့ယဲန့ၣ်တဂ့ၤ. နဟါ, တၢ်လၢပပှၤပကဲထီၣ်ပှၤကညီန့ၣ် ပကဘၣ်ကသါပကစၢ်ကနါဒ့ခံပူၤ, ပကသါကစၢ်နါဒ့ခံပူၤ မ့ၢ်သ့မးဟးသါဝဲနါဒ့ခံပူၤလၢမ့ၢ်လိၣ်ဘၣ်အဆၢကတီၢ်လီၤ. အဆၢကတီၢ်ဘၣ်ဒီးကသါဝဲနါဒ့ခံပူၤ အဆၢကတီၢ်တဘၣ်ဒီးဟးကသါဝဲနါဒ့ခံပူၤဘျီ ဟးတဲကြီပှၤဂ့ၢ်ပှၤကျိၤတဂ့ၤ နဟါ. တၢ်လၢပှၤကညီတဂၤဟဲလၢထံချၢကီၢ်ချၢ နံၣ် 10 ဘျဲၣ်တဖံးတမၤနီတဘျီဘျီဘၣ်, ပှၤတဂၤဝဲန့ၣ် ပှၤကိးဝဲဒၣ်လၢ ပှၤဖးဟးဂီၤညါ, ပှၤကညီလၢတကျၢၤဘၣ်ဖးဆါညါ. ဝံၤန့ၣ်နတဲအိၣ်တထံၣ်ဒံး နတဲလၢသုးခိၣ်ကျၢၢ်နဒါန့ၣ် ကဘၣ်ဟဲအၢၣ်လီၤအသးလၢနမဲာ်ညါ, ဒ်အံၤ အဝဲဒၣ်ဒ်အံၤဒ်နုၤ လၢအံၤလၢနုၤ, ယသုးခိၣ်ယၤမးန့ၣ် နမၤယၤမ့ၢ်တလီၤပှီၢ်ဘၣ်န့ၣ် ယသုးခိၣ်ကျၢၢ်နဒါန့ၣ် ကဟဲကနၣ်နတၢ်ကစီၣ်န့ၣ် ဆိကမိၣ်တက့ၢ်, မံမီၢ်တက့ၢ်, နဟါ နမးန့ၣ် နဘၣ်ဟးဆ့ၣ်နီၤအီၣ်ဝဲဒၣ်ပှၤမုၣ်ကမဲအပျဲၢ်, နဘၣ်ဟးဆ့ၣ်နီၤအီၣ်ဝဲဒၣ်ပဒိၣ်တၢ်မၤစၢၤလီၤ. အန့ၣ်န့ၣ် ယသုးခိၣ်ကျၢၢ်နဒါဘၣ်ဟဲတဲလၢနၤ, မုၢ်လၢ်တဂ့ၤဆဲးတိၢ်, လၢနၤန့ၣ် နတၢ်ကဲသိးနတဲယၤလၢနကဲမိၢ်တဂၤအိၣ်မူလၢအဂ့ၤန့ၣ် လၢနၤန့ၣ်အိၣ်မူဆိလၢအဂ့ၤ, ကဲသိးနတဘၣ်လိၣ်ကၠီၤကလီနဖိဘၣ်ဒီး နဲဒၣ်လဲာ်ပဒိၣ်သ့ၣ်တဖၣ်န့ၣ် တဘၣ်လိၣ်ထုးအါထီၣ်ဝဲဒၣ်ပှၤတၢ်ခိတၢ်သွဲဘၣ်န့ၣ် ပှၤကညီကဲသိးနၤမ့ၢ်ခုဖံးခုမၤန့ၣ်မး, ခဲခဲနမိၢ်မးန့ၣ် လီၤကီဒီးအဝၤလၢအသီတဂၤ ခိၣ်လၢဘဲကက့ၤလီၤဖျီသးဒံးဒီး, ယဆိကမိၣ်န့ၣ် အလံၤဒုးကွၢ်ဝဲကကဲက့ၤဧါသၢ, တုၤလၢပှၤကညီတဂၤလီၤဟၢကဟံးဝၤလၢအသီမ့ၢ်, အဝဲဒၣ် ဒိးခံကဲလီၤနီၤ, အဃိန့ၣ် လံၤဒုးကွၢ်ကကဲက့ၤလီၤသၢ ဝဲဒၣ်ပှၤနာ်က့လၢညါခါန့ၣ် ဝဲပဖံးပမၤန့ၣ် ပမိၢ်ကွၢ်န့ၢ်ပဖိ ပဖံကွၢ်န့ၢ်ပဖိ ပနီၢ်ကွၢ်န့ၢ်ပဖိ လၢအံၤလၢန့ၣ်ဖးစူၤယဲန့ၣ်လီၤ. ပတဆ့ၣ်နီၤကိးပသူကိးပတီၤယဲသိးနၤဘၣ်. တၢ်လၢပှၤကညီတဂၤမ့ၢ်ဆ့ၣ်နီၤကိးပသူကိးပတီၤလၢ social media အပူၤ ဒ်သိးဒီးနၤန့ၣ် ကဘၣ်မ့ၢ်ပှၤကညီတဂၤလၢဆၢထၢၣ်လၢကစၢ်သ့, ကဘၣ်မ့ၢ်ပှၤကညီတဂၤလၢဒိးသန့ၤအီၣ်သးလၢပှၤကညီနီတဂၤ အမ့ၢ် နတဟဲအီၣ်ဝဲဒၣ်သုးခိၣ်ကျၢၢ်နဒါသ့ၣ်အတၢ်ဆီၣ်ထွဲမၤစၢၤဘၣ်, နတအီၣ်ဝဲဒၣ်ပပဒိၣ်တၢ်ဆီၣ်ထွဲမၤစၢၤဘၣ်. ဘၣ်ဆၣ်သနာ်က့လၢနတၢ်စံးတၢ်ကတိၤအဖီခိၣ်န့ၣ် နတဲဝဲဒၣ်သုးခိၣ်သၣ်မံညီၤဖိမ့ၢ်ဂ့ၤ, အီၣ်ဟၢဘံစ့အီၣ်မတၤဒု သုးခိၣ်သၣ်မံညီၤဖိန့ၣ် အခီၣ်တိာ်, အသးပှၢ်ပၠးအခီၣ်တိာ်ပၠးအိၣ်ပၠးလၢတၢ်အိၣ်ဆူၣ်အိၣ်ချ့တဂ့ၤဘၣ်. အီၣ်ပဒိၣ်တၢ်မၤစၢၤန့ၣ် အမဲာ်တလိၣ်ဆှးဘၣ်, လၢနၤန့ၣ်ဟီနဘၣ်မဲာ်ဆှး, ဟံးပၠးလၢပှၤဖိပှၤဝၤ, ကွၢ်ကလီပၠးလၢဖိ, ဝံၤန့ၣ် ဆ့ၣ်နီၤအီၣ်ပၠးလၢပဒိၣ်တၢ်ဆီၣ်ထွဲမၤစၢၤ လံၣ်အီၣ်လီပၠးပဒိၣ်ဖဲန့ၣ်, လၢနၤန့ၣ်ခီနကဘၣ်မဲာ်ဆှး, ကဲသိးသုးခိၣ်သၣ်မံညီၤဖိသ့ၣ်န့ၣ်မဲာ်ဆှးဘၣ်. Thank you, thank you. အဃိန့ၣ် လီၢ်လီၢ်နခး judge ဝဲဒၣ်ပှၤကညီတဂၤတဂၤန့ၣ် က့ၤကွၢ်လီၤဖဲနကစၢ်သးန့ၣ် ကဲသိးဒီးနတဘၣ်လိၣ်ကသါလၢပှၤနၢ်ဒ့ခံပူၤဘၣ်န့ၣ် ဂုာ်ကျဲးစၢးကသါအီၤလၢနၢ်ဒ့ခံပူၤမ့ၢ်ဝံၤမး အဝဲဒၣ်ကသါလၢပှၤဟးဃၢၤနၢ်ဒ့ခံပူၤ နသ့ၣ်ညါ ဝဲဒၣ်ပဖိဆံး ပဖိဆံးဒီးပမၤ ပှၤပဝဲဒၣ်ပဖိန့ၣ် တလါန့ၣ် ပလဲၤမၤတၢ်မၤလီၤ. ပှၤကညီလၢတကၢၣ်န့ၣ်ကၢၣ်လီၤ. ပှၤကညီလၢလီၢ်ကီတၢ်လဲၤထီၣ်လဲၤထီန့ၣ် လီၢ်ကီတၢ်လဲၤထီၣ်လဲၤထီလီၤ. ပှၤကညီလၢအကၢၣ်န့ၣ်ယါ ဖိန့ၢ်ခံနံၣ်သ့ၣ်ဂ့ၤန့ၣ် အဖိတကျၢ အဖိန့ၣ် ပှၤကွၢ်တအိၣ်ဘၣ်. အဝၤတမၤတၢ်မၤမးနာ်က့န့ၣ် အဝဲဒၣ်အဝၤကွၢ်တသ့ဘၣ် ကစၢ်ဘၣ်ကွၢ်လီၤ. ပှၤကၢၣ်ဝဲကိးဝဲဒၣ်တၢ်န့ၣ် မ့ၢ်ကၢၣ်န့ၣ်တဲလၢကၢၣ် တၢ်လၢပပာ်လီၤသးလၢပတဲဒၣ်သ့ပထးခိၣ်, အဝဲဒၣ်တၢ်လၢပပာ်လီၤသးလၢ ပတဲဒၣ်သ့ပထးခိၣ်သ့န့ၣ်, ပကဘၣ်မ့ၢ်ပှၤကညီလၢ ဖျိးစိန့ၢ်ပှၤကညီ, ပကဘၣ်မ့ၢ်ပှၤကညီလၢ အဝဲဒၣ် တၢ်ခဲလၢာ်ပမ့ၢ်မၤန့ၣ် ပတလိၣ်ဘၣ်ပှၤတၢ်ဆီၣ်ထွဲမၤစၢၤဘၣ်, နၢ်ပၢၢ်ဧါ. နတဲဆါယသုးခိၣ်ကျၢၢ်ကိးနံၤဒဲး နာ်က့ယသုးခိၣ်ကျၢၢ်မးတသ့ၣ်ညါဘၣ်. အတၢ်ဖံးတၢ်မၤလၢန့ၣ်စိး လဲၤလၢဘီကီးထံထံ လဲၤလၢအံၤထံထံ လဲၤလၢန့ၣ်ထံထံ လဲၤတၢ်အိၣ်ဖှိၣ်လၢန့ၣ်လၢန့ၣ် ယသုးခိၣ်ကျၢၢ်ကနၣ်တၢ်ကစီၣ်မးတချုးဘၣ် နတဲနာ်က့ဘှံးနကလံၤလီၤ. နဆိးကီးလၢထွံၣ်သဲးကစၢ်တနၢ်ဟူဘၣ်. နမၢဟဲဃ့ဝဲသးစူၤနၤမုာ်ဘၣ်ယၤ, ယတဲတၢ်ကစီၣ်ကန့ၢ်တနံၣ်လီၤမၢ်. ကွၢ်ပာ်နၤတၢ်နီတမံၤ, တမ့ၢ်နတကဲတၢ်နီတမံၤ, နတကျိၤနတကျး, နတကျၢၤနတကျံနီတမံၤမံၤ, ကၠီၤဖှ့လဲသီအီၣ်နၤဒီးပှၤသီအီၣ်နၤ ပှၤသီအီၣ်နၤဒီး ဝဲဒၣ်ပှၤန့ၣ်မး, ပှၤပိာ်မုၣ်လၢအခိၣ်နူာ်အိၣ်န့ၣ် အဆၢတိၢ်, အတမၢပှၤပိာ်ခွါယွ့အီၤလၢအမါသးပှၢ်, ယၤလၢနမါသးပှၢ်နခံဖဲလဲၣ်တဂၤလဲၣ်, တဒိးယွ့သးနီတဘျီဘျီဘၣ်. ပှၤပိာ်မုၣ်လၢအအိၣ်လၢအခိၣ်နူာ်, ပှၤပိာ်မုၣ်လၢအလဲၤထီၣ်လဲၤထီ, ပိာ်မုၣ်လၢကသါလၢကစၢ်နါဒ့ခံပူၤန့ၣ်, နဟါ အတတဲလၢ နတဲမ့ၢ်လၢနပျၢ်သးလၢနမါသးပှၢ်လံဒ်န့ၣ်, ပိာ်မုၣ်လၢထိၣ်သတြီၤသးလၢပှၤမါဖိသၣ်ဒိးယွ့အသးဒ်သိးဒီးလၢ အဝဲဒၣ်လုၢ်ပှ့ၤတအိၣ်ဘၣ်. ပှၤပိာ်မုၣ်လၢအဒိးယွ့အသးန့ၣ်, လၢပှၤမါသးပှၢ် မၢပှၤမါသးပှၢ်ယွ့အီၤဧါ, ယွ့ပှၤမါသးပှၢ်, ပိာ်မုၣ်လၢအဒိးယွ့သးယဲန့ၣ် ပိာ်မုၣ်လၢအလုၢ်အပှ့ၤတအိၣ်ဘၣ်အဃိန့ၣ်, ဒိးယွ့ကလီသး, ဒီးကၠီၤကလီဖိယလီၤန့ၣ်ဧါ. ဝံၤန့ၣ်နတဲအိၣ်တထံၣ်ဒံး, ကလဲၣ်, သုးခိၣ်ကျၢၢ်နဒါန့ၣ် မ့ၢ်ကူၣ်သံကဒါအကၠီဧါ, မ့ၢ်သုးခိၣ်ကျၢၢ်နဒါန့ၣ် အဝဲဒၣ် မၤသံကဒါအကၠီဧါ. တၢ်လၢသုးခိၣ်ကျၢၢ်နဒါန့ၣ် အဝဲဒၣ်အမ့ၢ်မၤသံအကၠီ, အကူၣ်သံအကၠီ, နဆိကမိၣ်နဲန့ၣ်က ပှၤတဲလၢ ကၠီၤအဲၣ်နၤလၢကၠီၤဖိလ့ကၠီၤလါထီၣ်ဒုန့ၣ် ကူၣ်သံခိၣ်နၢ်လၢအဂ့ၤအဝါအဃိသတးန့ၣ် နအဲၣ်ဒိးလဲၤပၢနုာ်လီၤသုးခိၣ်ကျၢၢ်န့ၣ်, တၢ်တဲဒုန့ၣ် တၢ်တဲနုာ်လဲၣ်လဲၣ်လီၤ. မတဂၤမးတနာ်ဘၣ်. သုးခိၣ်ကျၢၢ်အကၠီန့ၣ် အသံတခါတဂၤတဂၤအသံန့ၣ် အဝဲဒၣ် ပှၤသ့ၣ်ညါခဲလၢာ်ခဲဆ့လီၤ. ပှၤတဲတဘူၣ်ဘၣ်ခီ. နဲနကဘၣ်သး make up the story, continue sister နီၤ. နဂုာ်ကျဲးစၢးမၤခီ, တဲဟးဂီၤတခီ. ကဲခဲခဲအံၤန့ၣ် ပဝဲပသုးခိၣ်ကျၢၢ်န့ၣ် ပှၤထံၣ်အီၤပျီပျီရှဲရှဲဒီဒူၣ်လံ. တၢ်လၢလဲၣ်စးလၢ အဝဲစးထီၣ်ဝဲဒၣ်တၢ်ဖံးတၢ်မၤလၢတနံၣ်တုၤလၢ 3 နံၣ်ကပှဲၤအတီၢ်ပူၤန့ၣ်, တၢ်မၤတံာ်တာ်အိၣ်ထဲလဲၣ်, တၢ်ကီတၢ်ခဲအိၣ်ထဲလဲၣ်, ပသုးခိၣ်ကျၢၢ် go through everything. အဖျိလၢာ်လံ, တၢ်လ့ပစီဒုန့ၣ် အဖျိလၢာ်လံ. ခဲခဲအံၤန့ၣ် အိၣ်တ့ၢ်က့ၤလၢပသုးခိၣ်ကျၢၢ်န့ၣ် ကဘၣ်မၤဂ့ၤထီၣ်က့ၤဝဲဒၣ် အကီၢ်သူလ့ၤအသုးမုၢ်ဒိၣ်ဒ်လဲၣ်ဒီး ကဘၣ်လဲၤထီၣ်လဲၤထီက့ၤဒ်လဲၣ်လီၤ. အတလိၣ်ခဲလၢာ်မုၣ်ကီၤလံၢ်တၢ်လ့ပစီဒုန့ၣ်ဘၣ်. ရှဲလၢာ်လံအကျဲန့ၣ် ကဆှီလၢာ်လံ. ပှၤကညီလၢအကျဲတကဆှီဘၣ်ခဲခဲအံၤန့ၣ် နခိၣ်နၢ်လၢနအိၣ်ဃူဒၣ်မုၢ်မဆါတနံၤညါလၢအလီၢ်န့ၢ်ဝဲဒၣ်နဟံၣ်လဲၤ လၢအဝဲဒၣ်နပီၣ်လီၤနဟံၣ်ယဲၢ်ကလီၢ်လၢ ကၠီၤလါထီၣ်လဲၤယွ့ထီၣ်န့ၢ်က့ၤနၤန့ၣ်, အဃိသတးန့ၣ် ကၠီၤဖှ့လဲတအဲၣ်နၤလၢၤဘၣ်နာ်က့န့ၣ် ပှၤဆ့ထုးနၤ ပှၤဖီၣ်တံၢ်ဃာ်နၤလၢပှၤလီၢ်န့ၢ်နကမၣ်န့ၣ် ပှၤကညီတဂၤတဖံးတမၤဘၣ်ဒီး ဟးပီၣ်လီၤဟံၣ်ဒီးလဲၤကလဲၤယွ့ယဲလီၤ. မ့ၢ်ဧါ. အဃိန့ၣ် နဟံၣ်န့ၣ် နယွ့န့ၢ်က့ၤဖဲလၢနက့ၤမၤလၢကၠီၤဖှ့လဲအံၤလီၤဒီး နလုၢ်နပှ့ၤန့ၣ် လၢက့ နလုၢ်နပှ့ၤန့ၣ် လၢက့ယိၤန့ၣ် ယဲၢ်ကလီၤလၢ်. နတၢ်န့ၣ်ညၣ်ရၤလဲၣ်. လၢနကဘၣ်မၤမဲာ်ဆှးလီၤနသးလၢဆၢကတီၢ်ဝဲတုၤလၢ တဘၣ်ဆၣ် ဘၣ်ဆၣ်နာ်က့နၤန့ၣ်လၢ ပကတဲလဲၣ် နကလဲၤလၢဝဲတပၤဒီးကီကီ နကက့ၤလၢဝဲတပၤဒီးကီကီ အဝဲဒၣ်ကွၢ်စးလံမးလၢနဂီၢ်န့ၣ် နမဲာ်ဘျီၣ်လံဒီး နကမၤတုၤလၢနစုကၢ်ခီၣ်ကၢ်ဒ်န့ၣ်လီၤ. ဘၣ်လဲၣ်ပှၤမဲာ်ကဲၤဒ်သိးသိးနၤခီဒ်န့ၣ် ပတထံၣ်ဘၣ်နီတဘျီဘၣ်မး. တၢ်သးနမ့ၢ်လီၢ်ကီနၢၤဝဲညီတဂၤဂၤန့ၣ် နဘၣ်သၣ်န့ၢ်ဝဲညီတိၢ်နီၣ်ဂၤ. နမ့ၢ်တသၣ်န့ၢ်ဝဲညီနီတမံၤမံၤဘၣ်န့ၣ် နသ့ထဲနထးခိၣ်န့ၣ် နရှုံးပာ်လၢတၢ်စံးတၢ်ကတိၤလံ, နရှုံးပာ်လၢနတၢ်ဟူးတၢ်ဂဲၤလံ, နရှုံးပာ်လၢတၢ်ခဲလၢာ်လံ. နဟါ ယတပတုာ်ယတၢ်ကစီၣ်ဘၣ်ဒီး ယတစိဒံးဘၣ်. ဆိကမိၣ်တဂ့ၤဆၢတိၢ်. တၢ်လၢတၢ်အနၢၤတၢ်အစိန့ၣ် အတအိၣ်လၢနကစၢ်စုပူၤဘၣ်. အအိၣ်လၢပရ့သၣ်စုလိၤ. အဃိန့ၣ် ဂုာ်ကျဲးစၢးကသါက့ၤလၢနကစၢ်နါဒ့ခံပူၤ, အိၣ်န့ၣ်ဟဲကဟးကသါလၢပှၤနါဒ့ခံပူၤလီၤဒီး အဝဲဒၣ် တၢ်တဲတအိၣ်ဘၣ်ဘၣ်တဲ, တၢ်မဲာ်ဆှးတအိၣ်ဘၣ်ဒီး ဘၣ်ဟးဃုဆှးန့ၢ်ဘျီဘၣ်တူၢ် ယဲန့ၣ် လီၤသးကညီၤဒိၣ်မးမး. ဘၣ်မနုၤအဃိသတးလဲၣ် ပှၤကညီတဂၤ ကဲသိးဒီးလၢနကဲဒိးယၤ နမၤဆဲးယၤ နကဲဒိးယၤ နတဲဆါယၤဒ်န့ၣ် နဆိကမိၣ်န့ၣ် ယကဆါန့ၣ် တၢ်နတူၢ်န့ၢ်ဖဲယအိၣ်လီၤဒီး နတူၢ်န့ၢ်ဖဲယအိၣ်လီၤဒီး အကက့ၤဆါကဒါယၤအိၣ်ဖဲလဲၣ်. အကိုကြီးရေ အခုကလည်း serious ဖြစ်သွားပြီ သိလား။ အခုက လူကြီးလူကောင်းဆိုတော့ သိလား။ တချို့လူတွေ မသိအောင် လူများများပြားပြားတော့ ဘာလဲ သူတို့က ဘာမှမသိဘူးဆိုတော့ ကိုယ်က အခုက လူကြီးဖြစ်သွားတယ်လေ။ သူများကို ဆုံးမရမယ် သိလား။ သူများယောက်ျားကိုလည်း မသိ၊ ကိုယ့်ယောက်ျားကိုလည်း မသိ၊ ကိုယ့်ယောက်ျားလည်းယူ၊ သူများယောက်ျားလည်းယူဆိုတော့ သိလား။ အရှက်မရှိဘူးဆိုတော့ နည်းနည်းပြားပြား ဆုံးမရမယ်လေ ဒီကောင်မတွေကနော်။ ဒီနိုင်ငံခြားမှာ ယောက်ျားများတယ်၊ ယောက်ျားများတယ်။ ယူချင်တဲ့ဟာ ယူလို့ရတယ်။ ဘာဖြစ်လို့ သူများယောက်ျားမှ သွားယူရတာလဲ မသိ။ Morning, morning ပါရှင်နော်။ သူများယောက်ျားမှ ယူချင်ရတာလို့ သိအောင်တယ် ဒီကရင်မတွေကနော်။ ဒါကြောင့်မလို့ အဆုံးအမပေးနေတာ။ Thank you, thank you နော်။ အဃိန့ၣ် ဂုာ်ကျဲးစၢးဃုတၢ်ဖံးတၢ်မၤ, ဂုာ်ကျဲးစၢးဃုတၢ်ဖံးတၢ်မၤ, ဂုာ်ကျဲးစၢးမၤတၢ်မၤခီ. ယကွၢ်ဘၣ်စးလၢနမၤတၢ်မၤခဲကဒီး, မ့ၢ်နမ့ၢ်မၤဘၣ် မ့ၢ်စးထီၣ်မၤတၢ်မၤဒီး မ့ၢ်နကဘၣ်လဲၤထိးန့ၢ်အခီၣ်ဖံးဝဲ နဘၣ်လဲၤထိးလီခီဝဲဒီး ပတသ့ၣ်ညါဘၣ်. ယဆိကမိၣ်န့ၣ် နစ့ၣ်နတၢ်န့ၣ် ကအိၣ်တုၤဝဲဖဲန့ၣ်လီၤမး. ဘၣ်လဲၣ်. တၢ်ဆၢကတီၢ်အိၣ်လၢပဘၣ်မၤတၢ်အဆၢကတီၢ်, တၢ်ဆၢကတီၢ်အိၣ်လၢပဘၣ်ဃုသ့ၣ်ညါတၢ်အဆၢကတီၢ်ဒီး နမၤလၢာ်ဂီၤလၢပိာ်ခွါဒံးဧါ, လၢပှၤဖိပှၤဝၤသ့ၣ်. တၢ်သးလၢနတဲယမိၢ်လၢယမိၢ်ဟးဟံးပှၤဝၤဟီဧါ, မ့ၢ်မတၤဒုဒုန့ၣ် မုၢ်ဂၤအိၣ်တဂၤတဲယၤ သးကွၢ်နီၣ်ဆဲးတိၢ်တဲဒၣ်သးနံၤညါသးကသံတခီ, အတဲကြီနမိၢ်ဂ့ၢ်လဲၤလဲၤတဲဝဲဒၣ်. တဲဟီ, တမ့ၢ်ဘၣ်ကဲန့ၣ် တဲတတ့ၢ် ဘၣ်နီတမံၤဘၣ်. တၢ်နမိၢ်မးအလံာ်အလိၤမးအချီဒံးဒီး ကက့ၤလီၤဖျီသးဒံးဒီး မ့ၢ်ဧါ. Of course not, sister. She have no talent. She has no education. She has no knowledge, anything, nothing. You want to win somebody, you need to be better than that person. To be honest with you. Or you gotta have some knowledge of what you're doing. Now she has nothing. No knowledge. Knowledge မ့ၢ်တအိၣ်ဘၣ် ဆိတၢ်ဃုသ့ၣ်ညါတအိၣ်ဘၣ်ဘျီ လီၤတံၢ်ဝဲဒၣ်န့ၣ် မ့ၢ်ဧါ. နတသ့ၣ်ညါဘၣ် နတဃုသ့ၣ်ညါဘျီဒီး ရှင်းဝဲဒၣ်န့ၣ်. အဃိန့ၣ် ခဲခဲအံၤန့ၣ် ဘၣ်တဲမးဘၣ်တဒူၣ်အံၤ ယဆိကမိၣ်သးဘၣ်တဒူၣ် ပတဘၣ်သးတဲဘၣ်ဒ် ပတၢ်သးဘၣ်တဲ, ဘၣ်တဲတကဲးတကဲး, မ့ၢ်တတဲဘၣ်တသ့ဘၣ်. တၢ်မၤဒ်သိး မိၢ်သၣ်တၢသ့ၣ် အဝဲဒၣ်ကျိၣ်ဒိၣ်ထူသ့ၣ်တဒူၣ်န့ၣ် တအဲၣ်ဒိးတဲဘၣ်. တၢ်ပှၤကညီအီလုၢ်ထံမးတမုာ် နကလဲၤတဲမၤမတၤဒ်လဲၣ်. တၢ်ကနဲၣ်လၢတဲကၠိလၢနမးနအုၣ်လံ နမၤလၢနကလဲၤတဲဃုာ်တၢ်လီၤဘျီဒုးရှင်း. အအံၤနီၤ တၢ်ပိာ်မုၣ်အိၣ်တဂၤ အဝဲအိၣ်လၢ Australia, အဝဲဒၣ်မ့ၢ် online သမံနီၤ, မ့ၢ် online သမံအိၣ်လၢ Australia, အဝဲတဲဒၣ် အဝဲကတရားစွဲယၤနီၤ, အိၣ်ခိးကွၢ်ပၠး. ငါတို့အရမ်းကို အားကိုးအားထားတဲ့ ငါတို့ရဲ့အစိုးရနော်၊ ငါတို့ရဲ့အစိုးရ သမ္မတ အမေစုတောင်မှနော်၊ အမေစုက မင်းအောင်လှိုင်နဲ့တူတူပဲတဲ့၊ ခွေးရူးမတဲ့၊ မသာမကြီးတဲ့၊ အဲ့ဒါ နယ်သားများရဲ့ lobby နော်၊ နိုင်ငံခြားမှာ ခွေးမ စကိုင်းမူ၊ ထွေးမူ စကိုင်းမူ၊ ထွေးမူပြောလို့ရှိရင် ထွေးမူနာတယ်၊ ထွေးက သူတို့ထက် အသိပညာရှိတယ်နော်၊ ဒီမိုကရေစီနိုင်ငံမှာနေပြီးတော့ လူမျိုးဘာသာခွဲခြားပြတယ် သူတို့ရေ၊ သိလား။ ဒီမိုကရေစီနိုင်ငံမှာနေ လူမျိုးဘာသာခွဲခြားလို့ရှိရင် သူများဘာသာနေ စော်ကားလို့ရှိရင် တိုင်လို့ရတယ်၊ သိလား။ တိုင်လို့ရတယ်။ ဟုတ်လား မမိုးရဲ့၊ မမိုးရဲ့ တိုင်လို့ရလား။ ဘာပုဂ္ဂိုလ်နဲ့ နင်လာတိုင်မလဲ။ နင်ကိုယ်တိုင် လာတိုင်ရမှာနော်။ နင်ကိုယ်တိုင် လာတိုင် လာတရားစွဲရမှာနော်။ နော်။ ဒီမှာ မမိုး၊ ငါတို့က ထွီထွီနဲ့ ပိုပြီး ထွီမွေးမွေးရ။ နမ ထွီမွေးမ နမ ခွေးရူးတော့မနော်။ နင်က ခွေးရူး၊ ငါတို့က ထွီက ထွီပဲ၊ နင်က ခွေးရူးတော့မနော်။ တရားလာစွဲကြည့်။ ဒီအမေရိကန်မှာ ဒီမိုကရေစီနဲ့ ဒီနိုင်ငံမှာနေတာ ဒီမိုကရေစီသိလို့၊ ဒီမိုကရေစီနားလည်လို့ သိလား။ နင့်ရဲ့ NUG ကို အထင်မကြီးတာ။ ဒီမိုကရေစီကို မသိဘူးဆိုရင်၊ နားမလည်ဘူးဆိုရင် နင့်လိုကောင်၊ နင့်လိုလူမျိုးပဲ သူများမြောက်တိုင်း ငါပြောမှာ သိလား။ ဒီမှာ ခွေးမမိုးနော်။ ဒီမသာမ အောင်ဆန်းစုကြည်၊ မစုကြည်သမီးနော်။ သူများအမေကို မမိထွေးကို ကိုယ့်အမေလို့ကို သွားထင်နေတာက နင်ကခွေး၊ ခွေးရူးနော်။ တရားလာစွဲမယ်ဆိုပြီးတော့ မြန်မြန်လာနော်။ သိလား။ နင်က ဒီလူတရားစွဲ၊ ဒီလူတရားစွဲ၊ သူများကို ဒီမှာ ခြိမ်းခြောက်၊ ဟိုမှာ ခြိမ်းခြောက်။ တခြားလူကို နင်ခြိမ်းခြောက်ချင်တယ်ဆိုရင် လိုက်ခြိမ်းခြောက်နော်။ ငါတော့ လာမခြိမ်းခြောက်နဲ့။ ငါနိုင်ငံခြားနေတာ နင်ထက်ပိုသိတယ်။ ငါနေတာ 17 နှစ်၊ နင်က အဲ့ဒီ Australia မှာ ဘယ်လောက်ကြာပြီလဲ နေတာ။ ဟမ်။ အမေစုသားသမီး အမေရိကန်မှာ စကိုင်းမူကို တရားစွဲ၊ အမေစုသားသမီး အမေရိကန်မှာ တရားလာစွဲမရဲဘူး။ လာမယ်ဆိုရင် ပြန်မယ်ဆိုရင် သွားမရှိတော့ဘူး သိလား။ ဒီကျမ state မှာလည်း အမေစုအများကြီးရှိတယ်။ အမေစုလူတွေ အများကြီးရှိတယ်။ လာရဲမလား စကိုင်းမူဆီမှာ။ သူတို့ပြောတယ် စကိုင်းမူက ငါ state မှာပဲ၊ ငါ state မှာပဲ။ ဘာပြောလဲ သူတို့သိလား။ အဝဲဒၣ် သူတို့ဘာပြောလဲဆိုတော့ စကိုင်းမူက ဘာဖြစ်လို့ ငါတို့အမေစုတွေကို ဆဲတာလဲ။ ဒါပေမဲ့ တခြားလူကို သူတို့သွားပြောတာနော်။ စကိုင်းမူကို ရဲရဲ လာပြောမရဲဘူး။ လာပြောရဲပါလား။ ငါ့အိမ်တောင်မှ သူတို့သိတယ်၊ လာပြောမရဲဘူးနော် မမိုး။ သူတို့ကတော့ ငါ့ကို တရားစွဲဖို့ နေနေသာသာ လာတော့မှ သွားရှိတယ်၊ ပြန်မယ်ဆိုရင် သွားမရှိတော့ဘူးနော်။ နင်တရားစွဲချင်လား။ ဘာပုဒ်မနဲ့ စွဲချင်လဲ။ ဘာ constitution နဲ့မှ ကျမ အဲ့ဒီ အမေရိကန်နိုင်ငံ constitution ဘာနံပါတ်နဲ့ နင်တရားစွဲချင်တာလဲ ဟမ်။ ပြီးတော့ ဘာ amendment နဲ့ ကျမ ဘာလုပ်နေလို့လဲ။ ဗမာဆိုတာ ဗမာပဲ ငါခေါ်တာ ဘာဖြစ်လို့လဲ။ ဗမာဆိုတာ ဗမာပေါ့။ ဗမာဆိုတာ ငါတို့ကရင်လူမျိုးအပေါ်မှာ တစ်ခါမှမကောင်းဘူး။ ကောင်းမယ်လေ။ သူတို့မရှိတဲ့အချိန်မှာပဲ သူတို့ကောင်းပြတယ်။ သူတို့ဟာ လုပ်တတ်သွားတတ်ပြီးဆိုရင် ငါတို့ကရင်လူမျိုးမျက်နှာတောင်မှ မကြည့်ဘူး။ အဲ့ဒီ 1988 ကနေ ကျမအခုချိန်ထိ မှတ်မိနေတုန်းပဲနော်။ ဆက်ပြော ကောင်မနော်။ ခွေးရူးမနော်။ နင်ထင်တာ နင် ငါပဲစကားပြောတတ်တယ်ဆိုပြီးတော့ နင်ထင်နေတယ်။ လာတရားစွဲကြည့်စမ်း။ ဒီမှာ ငါအမေရိကန်နေတာ။ NCA လူများများပြားပြား ငါ့ကိုတရားစွဲချင်တယ်။ ငါ သတင်းမပြောအောင် သူတို့လုပ်ချင်တယ်။ လာခြိမ်းခြောက်တယ်။ ငါကြောက်နေတယ်လို့ နင်ထင်နေတယ်။ နင်ထင်တာ ငါဒီနိုင်ငံနေတာ ဒီနိုင်ငံရဲ့ဥပဒေတွေ ငါမသိဘူးလို့ နင်ထင်နေတာလား။ ဟမ်။ နင့်လိုမျိုးဖန်ခံပြီးတော့နော် ဖန်ခံဖန်ဆင်း မအင်ငယ်ဖြစ်ပြီးတော့ နိုင်ငံခြားရောက်တာမဟုတ်ဘူး။ နင်တခုတော့ပြောသေးတယ် ဘာလဲ။ ဆက်ပြော ခွေးမ။ ကျော်နီ ကျော်နီရဲ့ခွေး နိုင်ငံခြားမှာ စစ်ကိုနိုင် စစ်ကိုနိုင် အဲ့ဒီခွေးလည်း တိုင်လို့ရတယ်နော်။ ဩစတြေးလျနိုင်ငံမှာ ပြော ဒီမိုကရေစီနိုင်ငံလေ။ နင်လူမျိုးဘာသာ မခွဲခြားပြနဲ့။ ခွဲခြားလို့ရှိရင် တိုင်လို့ရတယ်နော်။ ပြဿနာတက်လို့ရှိရင် အခုသူတို့တွေက ငါဘယ်တော့လူမျိုးဘာသာခွဲခြားနေလို့လဲ ဟမ်။ ဒီဗုဒ္ဓဘာသာမကောင်းဘူး ဒီခရစ်ယာန်မကောင်းဘူး ငါခွဲခြားဘူးလို့လား ဟမ်။ နင်ပြောစမ်း။ ဒီ video file ကို ကျမဆီမှာ ပြန်လာပို့စမ်း။ ဒါပေမဲ့ ကျမတော့ ရှင်းရှင်းပဲ။ ဗမာဆိုတာ ဗမာပဲ။ ဗမာဆိုတာ အောင်ဆန်းစုကြည် အောင်ဆန်းနဲ့သွေးဆိုတာ အောင်ဆန်းနဲ့ အောင်ဆန်းသွေးက အောင်ဆန်းပဲဖြစ်မယ်။ ဒါကတော့ ငါ့လူမျိုးအတွက် ငါကာကွယ်တာနော်။ ဗမာဆိုတာ ဗမာပဲ။ ဒီမှာ ငါနေတာ နင်သိလား။ ဒီမှာ ငါနေတာ Spanish လည်းရှိတယ်။ Mexico လည်းရှိတယ်။ Puerto Rico လည်းရှိတယ်။ Black လည်း ဟမ် ဘာလဲ Black လည်းရှိတယ်။ White လည်းရှိတယ်။ ငါလေ အလုပ်ထဲမှာလည်း ဒီလိုပဲ။ နင်က black ဆိုရင် black people ပဲ ငါခေါ်တယ်နော်။ ဒါတောင်မှ သူတို့က ဒီမှာမွေး ဒီမှာမွေးတယ်နော်။ ဒီမှာ citizen နော်။ သိလား မီမို။ ငါ့ကို တယောက်မှ တရားစွဲမရဲဘူးနော်။ နင်က ဗမာလူမျိုးက ဗမာလို့ခေါ်တာ ငါ့ကို လာတရားစွဲမယ်ဆိုရင်လေ နင့်ရဲ့အမေစုသားသမီး အဲ့ဒီအမေရိကန်မှာနေတဲ့ အမေစုသားသမီးတော့ နင်မလုပ်နဲ့နော်။ နင့်ကိုယ်တိုင်လာ။ နင်ဘယ်လောက်ထိတတ်နေလို့လဲ ဟမ်။ နင်ဘယ်လောက်ထိ တရားဥပဒေတွေ သိနေလို့လဲ။ ဘာပုဒ်မနဲ့ ငါ့ကို ဘာနဲ့တရားစွဲမလဲ။ နင့်ကိုယ်တိုင်လာ။ နင်စကားပြောတတ်တယ်ဆိုရင် နင်လာလို့တတ်မယ်နော် ကောင်မ။ ဗမာတွေကမကောင်းဘူး။ ဗမာတွေကအာဏာရှင်။ ဗမာတွေကလူယုတ်မာ။ အကုန်လုံးရောပြီးတော့ ကောင်းတဲ့လူလား မကောင်းတဲ့လူ မခွဲခြားတတ်ဘူး။ အကုန်လုံးရောပြီးတော့ စော်ကားသွားတာ။ အဲ့ဒါ တိုင်လို့ရတယ်။ တိုင်လိုက် မီမိုရဲ့။ ငါစောင့်နေတယ်နော်။ ငါစောင့်နေ တလအတွင်းမှာ နင်လာတိုင်နော်။ နင်လာမတိုင်ဘူးဆိုရင် နင်က သူများကို ခြိမ်းခြောက်တာ ခြိမ်းခြောက်တာနဲ့ ငါပြန်တိုင်လို့ရတယ် မီမိုရဲ့နော်။ ခြိမ်းခြောက်မှုနဲ့လည်း ငါပြန်တိုင်လို့ရတယ်။ ဘာတရားဥပဒေမှ ငါမကြောက်ဘူး ဒီမှာ။ Freedom of speech ပဲ။ နင့်အထင်ကြီးနေတဲ့ နင့်ရဲ့အမေစု မသမာမ မစုကြည်က ဒီအမေရိကန်မှာ နင် ငါစော်ကားလဲလို့ နင်လာတိုင်မယ်ဆိုရင်လေ ဒီ California City Hall မှာ နင်သွားကြည့်။ မင်းအောင်လှိုင်နဲ့ အောင်ဆန်းစုကြည် မျက်နှာနှစ်ခုစလုံးက သူများအဲ့ဒီ City Hall မှာ တင်ထားတာ။ ဒီလူတွေက မကောင်းတဲ့လူ လူသတ်သမားနော်။ ဘယ်လိုပြောလဲ criminal လူမျိုး သူများတင်တာ။ နင့်ရဲ့အမေစုက ဘယ်သူမှ အထင်မကြီးဘူးနော်။ နင့်အမေစုအကောင်းအကြောင်း ပြောနေတာ။ အင်္ဂလိပ်လို နင်ထွက်ပြောကြည့်ပါလားနော်။ နင် တနိုင်ငံလုံး ဘယ်လိုပြောလဲ နိုင်ငံခြား အင်္ဂလန်လား အင်္ဂလန်လား Europe လား နင့်ရဲ့ Australia လား ဒီမှာ အမေရိကန်လား နင့်ကိုရယ်ပြမယ်။ နင့်အမေစု ကောင်းလိုက်တာ ကောင်းလိုက်တာဆိုပြီးတော့ အဲ့ဒီအချိန်က အဲ့ဒီစကားကို သူတို့ကြားမယ်ဆိုရင်လေ သူတို့ရယ်မယ်။ နင့်ကို သူတို့ရယ်ပြမယ်။ ဒီကောင်မက ငါ တိုင်းရင်းသားတွေကို လက်ဖျက်ဆီးနေတာ လက်သတ်ပစ်နေတာ။ ဒီမှာ California City Hall မှာ သူများ မင်းအောင်လှိုင်နဲ့ အောင်ဆန်းစုကြည် ဒီ two leader ကတဲ့ တိုင်းရင်းသားတွေ ethnic city တွေကို သူတို့လက်သတ်ဖြတ်နေတယ်ဆိုပြီးတော့ သူတို့တင်ထားတာနော်။ ဒီလောက်ထိ နင့်ရဲ့အမေစုက ဆိုးတာ။ တကမ္ဘာလုံးသိအောင် သူတို့တင်ထားတယ်။ လာကြည့် အမေရိကန်မှာ ငါ့ကိုလာတရားစွဲတဲ့အချိန်ပေါ့နော်။ လာတရားစွဲတဲ့အချိန်ဆိုရင် ငါသွားပြမယ်။ နင့်ရဲ့အမေစု သူ့ရဲ့ဓာတ်ပုံနဲ့ သူများတင်ထားတာ။ ဘယ်လောက်ထိ ဘယ်လိုပဲလဲ နင်တို့ထင်ကြီးနေတဲ့ နင့်ရဲ့အမေစုက တနိုင်ငံ တပြည်လုံးကိုနော်။ တကမ္ဘာလုံးကို သိနေတယ် နင့်ရဲ့အမေစု မကြောက်ကောင်း သိလား။ မီတွေကို သူများအမေကို သွားခေါ်နေတယ်နော်။ ကို တရားစွဲလို့ရတယ်။ စွဲ နော်။ နိုင်ငံခြားမှာနေတဲ့ အမေစုသားသမီးတွေနော်။ အမေစုကို ဘယ်သူပဲစွဲစွဲ ဒီဖေလိုမစခန်းမှူးလေ တိုင်လို့ရတယ်။ ဒီဖေလိုမ သူက စစ်ဘေးရှောင်ပဲ ဒီလို စစ်ဘေးရှောင် ဘာလဲ green card နဲ့ သူနေတာ တိုင်လို့ရတယ်။ ဒီ ဟုတ်လား။ ကျမ green card နဲ့ နေတာလား။ ဟမ်။ ကျမ green card နဲ့ နေတယ်ဆိုရင် လာစမ်းကြည့်လိုက်လေနော်။ Citizen ရတာလည်း ဖင်ခံလို့ရတာ မဟုတ်ဘူး။ သိလား မီမိုး နော်။ ဖင်ခံလို့ ငါ citizen American citizen ဖြစ်လာတာ မဟုတ်ဘူး။ မင်းငယ်ဖြစ်လို့ ငါ citizen ဖြစ်လာတာလည်း မဟုတ်ဘူး မီမိုးရဲ့နော်။ စစ်ပြေးရှောင် ဟုတ်တယ် ငါမှာ Bangkok မှာ နေဖူးတယ်။ နင့်အကိုထွန်းထွန်းလည်း အဲ့ဒီ Bangkok မှာပဲ ကျမကျောင်းမှာပဲ စာသင်တယ်။ ငါသိနေတယ်။ နင့်ရဲ့ မောင်ညီမတွေ အကုန်လုံးကလေ သူများသားသမီးကို လက်ဖျက်ဆီးနေတဲ့ လူတွေ အကုန်လုံးပဲ သိလား။ ငါကျောင်း ငါနေတဲ့ကျောင်းတောင်မှ နင့်အကို စာသင်ဖူးတယ်။ ငါဆရာမနဲ့ ငါဆရာမနဲ့တော့ ညားတယ်။ ဒီအမေရိကန်ရောက်မှ သူ့မိန်းမကို ဖောက်ပြန်ပြီးတော့ သူများယောက်ျား သူ့ကို သွားထိုးတာ သွားတော့မှ မရှိတော့ဘူး နင့်အကိုနော်။ အမေရိကန်အကြောင်း သိချင်တယ်ဆိုရင် နင့်အကို မေးကြည့်နော်။ အမေရိကန်အကြောင်း သိချင်တယ်ဆိုရင် နင့်အကို မေးကြည့်။ သူပြဿနာ ဘယ်နှမျိုး လုပ်ထားလဲ။ သူက အချုပ်ထဲမှာ ဘယ်နှခါ ရောက်ဖူးလဲဆိုတာ နင့်အကို နင်ပြန်မေးကြည့်။ အမေစုကို စော်ကားလို့ အထောင်ထဲမှာ ဝင်ရမယ်ဆိုရင်လေ မသမာမက ငါဝင်ပြမယ် သိလား။ ငါလဲမယ် ငါ့ဘဝနဲ့ ငါလဲမယ် နင့်ရဲ့ မသမာမက လျှောက်သုံးမကျတဲ့ မစုကြည်ကနော်။ ငါထပ်ဆဲတယ်နော် ငါထပ်ဆဲတယ်။ တစ်လအတွင်းမှာ ငါ့ကို တရားလာစွဲနော်။ ငါ အချုပ်ထဲမှာ သွားဝင်ချင်ပြီ သိလား။ နင်ခြိမ်းခြောက်တိုင်း ငါကြောက်တယ်လို့ နင်ထင်နေတယ်။ နင်နဲ့ငါ ဦးနှောက်မတူဘူးနော်။ နင့်ဦးနှောက်က သေးသေးလေးပဲ။ သူများမြောက်တိုင်း နင်ပြော ဒီလိုလုပ်ဆိုရင် နင်လုပ်လိုက်။ နင့်ရဲ့ယောက်ျားနော် နင့်ရဲ့ယောက်ျား ဦးကျော်သူ ဗမာစစ်သား ယောက်ျားဦးကျော်သူက နင့်ကို မြောက်တိုင်း နင်လိုက်လုပ်တာ ငါ့ကို လာတရားစွဲမဟုတ်လား။ အခုက နင်ငါ့ကို ခြိမ်းခြောက်နေတယ်နော်။ အခုက နင်ငါ့ကို ခြိမ်းခြောက်နေတယ်။ သူများကို ခြိမ်းခြောက်လဲ သူများတရားစွဲလို့ရတယ်ဆိုတာ ဒါ နင့်ကိုယ်နင် ပြန်စဉ်းစားနော်။ မသမာမ မစုကြည် ငါထပ်ဆဲတယ်။ မသမာမ မစုကြည် ငါထပ်ဆဲတယ်။ လာတရားစွဲ သိလား။ နင့်ရဲ့အမေသားသမီး အောင်ဆန်းစုကြည်သားသမီး မစုကြည် မသမာမသားသမီး ဒီအမေရိကန်မှာ တယောက်မှ ငါ့ကို လာတရားစွဲလို့ မရဲဘူး။ နင်ပဲ လာတရားစွဲ လာ လာခဲ့။ တယောက်မှ လာမယ်ဆိုရင် ငါ အင်္ဂလိပ်စာတောင်မှ ငါပေးဦးမယ် နင်သိလား။ လိုမပို့လို့ရတယ် မြန်မာပြည်မှာ သူ့ရဲ့လင်မယားလည်း ဆီမှာ အကုန်လုံးပို့လိုက်နော်။ အဲ့ဒီမအေလို့ နယ်သားများလည်း စားသုံးမကြတာ အမလေး မျိုချထားတဲ့ ပိုက်ဆံအများအပြားနော် ရလာတဲ့ ဘတ်ငွေသန်းပေါင်းများစွာ အမေစုရဲ့ ပိုက်ဆံအများအပြားပါတယ်။ နင့်ရဲ့အမေစုကလေ တိုင်းရင်းသားများများပြားပြား ပိုက်ဆံကို လိမ်စားထားတာနော်။ တိုင်းရင်းသားကို ပြန်ပြီး ကူညီမယ်။ ဒီမှာ သူများနိုင်ငံတကာ လိုက်ပြီးတော့ ပိုက်ဆံတောင်းနေတဲ့ တိုင်းရင်းသားအတွက် ပြီးတော့ နင့်မသမာမ မစုကြည် ဘာလုပ်သေး။ အဲ့ဒီပိုက်ဆံတွေက နင့်မသမာမ မစုကြည် ဘာလုပ်လိုက်တယ် သိလား။ မင်းအောင်လှိုင်ကို လေယာဉ်ဝယ်ပေး၊ သေနတ်ကြီးကြီးတွေ ဝယ်ပေး၊ ပြီးတော့ တိုင်းရင်းသားကို ပြန်ပစ်။ နင့်ရဲ့မသမာမ မစုကြည်က အကျင့်က ဒီလိုမျိုး ကလေးကကျင့်ကောင်မ တမျိုးပြော ဒီနိုင်ငံခြားမှာ လာပြီးတော့ ဟာ ဘာလဲ သူများသနားအောင် လိုက်ပြော၊ သူများပိုက်ဆံပေးမယ်ဆိုရင် တိုင်းရင်းသားတွေကို ပြန်သတ်လိုက်။ နင့်ရဲ့မသမာမ မစုကြည်နော်။ ငါထပ်ဆဲတယ် ဒီနေ့ တရားစွဲမလား လာစွဲ။ ဒီအမေရိကန်မှာနေတဲ့ အမေစုသားသမီးအကုန်လုံး စခန်းမှူးကို လာခေါ်၊ ခေါ်လို့ရတယ်။ ဖုန်းထဲမှာ လာခေါ်၊ စကားပြောလို့ရတယ်။ လိုင်းပေါ်မှာတောင်မှ တက်ပြောလို့ရတယ်နော်။ ငါတတ်တယ်၊ ငါပြောတတ်တယ်ဆိုပြီးတော့ သူများတကာကို လှည့်ပြီး ခြိမ်းခြောက်နေတာ။ တခြားလူကို ခြိမ်းခြောက်မယ်ဆို ခြိမ်းခြောက်နော်။ ငါ့ကို လာမခြိမ်းခြောက်နဲ့ မီမိုး။ ငါနိုင်ငံခြားနေလာတာ နေတာအနှစ်ပိုများတယ်။ ငါဒီမှာလာတာ 18 နှစ်မပြည့်ခင်က ငါလာတာနော်။ ငါဖင်ခံပြီးမှ အင်္ဂလိပ်ကိုယူပြီးတော့ ငါနိုင်ငံခြားရောက်တာမဟုတ်ဘူး။ ငါတို့ကံကြမ္မာနဲ့ ငါတို့လာတာ။ ငါတို့ကံကြောင့် ငါတို့ဒီမှာရောက်တာ။ ဖင်ခံလို့ရောက်လာတာမဟုတ်ဘူး ဒီနိုင်ငံခြားနော်။ နင့်ရဲ့ Australia နိုင်ငံ democracy ကနေ ကောင်းကောင်းသိချင်သိတယ်မဟုတ်လား။ အေး နင့်ရဲ့ Australia နိုင်ငံ democracy အတွက်နဲ့ ကိစ္စဟာ democracy က ဒီ Australia နိုင်ငံမှာ သူများဘယ်လိုဦးဆောင်လဲ အုပ်ချုပ်လဲဆိုတာ နင်စုံစမ်းပြီးမှ နင်စာတွေ constitution စာတွေအကုန်လုံးဖတ်ပြီးမှ ဒီ American constitution စာတွေကို ပုဒ်မတွေကို လာဖတ်နော်။ မကျော်နဲ့ ကောင်မ။ ကိုယ့်နိုင်ငံ ကိုယ်နေတဲ့နိုင်ငံတောင်မှ ကိုယ်မကျွမ်းဘဲနဲ့ သူများနိုင်ငံကို လိုက်ပြီးတော့ ပုဒ်မတွေဘာတွေ တရားစွဲတာတို့ ဥပဒေတို့ နင်လည်းသိချင်တယ် လာခဲ့နော်။ မျက်နှာချင်းဆိုင်ရအောင်ပေါ့နော်။ သူများတကာတွေကို ဘာလဲ ဒီမှာရုပ်ဆိုး ဒီမှာရုပ်ဆိုး လိုက်ပြောနေ။ နင်ကျတော့ အရမ်းချောတယ်လို့ နင်ထင်နေသလား ဟမ်။ Plastic surgery လုပ်တဲ့ကောင်မတိုင်းကလေ ချောမှာပဲနော်။ နင်လည်း နို့လည်း plastic surgery လုပ်ထားတယ်။ မျက်နှာလည်း plastic surgery။ ငါတို့က ဘာမှမလုပ်ထားဘူး။ မျက်နှာသစ်ရင် ဒီတကိုယ်ပဲ ဒီနဂိုပဲ သိလား။ သူများတွေကို ဘာလဲ ဒီကောင်မမျက် ဘာလဲ ဟိုအမ နာမည်မျိုး သူဘာပြောလဲ ဒီကောင်မမျက်နှာနဲ့ ကြည့်ပါလား။ ဟုတ်တယ်။ သူများမျက်နှာ original နော်။ နင့်မျက်နှာတောင်မှ ပြင်ထားလို့ ဒီလောက်ထိလှတာ။ နင်လှတာလဲ filter လုပ်လို့ နင်လှတာပဲ။ နင် filter မလုပ်ဘူးဆိုရင် နင်ကလည်း အဖွားကြီးလိုပဲလေ။ သူများကို လိုက် judge ပြီးတော့ ကိုယ့်ကိုယ်ကို ပြန်မကြည့်တဲ့ဟာမ မအင်ငယ်တိုင်းကလည်း အရှက်မရှိဘူး။ ဒီမှာ မီမိုး တရားလာစွဲမယ်ဆိုရင် တစ်လအတွင်းလာစွဲနော်။ မသမာမ မစုကြည် အသုံးမကျတဲ့ကောင်မ။ နင့်ရဲ့ NUG အစိုးရလည်း ဒီလိုပဲနော်။ ဒီအစိုးရ ဘာအစိုးရလဲ။ တိုင်းရင်းသားအစိုးရဆိုပြီးတော့ တိုင်းရင်းသားအကုန်လုံးကို မကူညီဘဲနဲ့ ကိုယ့်ဗမာလူမျိုးတောင်မှ ကိုယ်မကူညီတာ။ ဘေးကနေ ဖယ်ထားတာ။ ဗိုလ်နဂါးတို့အဖွဲ့လည်း သူတို့ဘေးကနေ ဖယ်ထားတယ်။ PDF တချို့ PDF အဖွဲ့အစည်းလည်း ဘေးကနေ ဖယ်ထားတယ်။ ဘာဖြစ်လို့လဲ။ နင့်ရဲ့ NUG က အာဏာရှင်မို့လို့ သူတို့နဲ့ အလုပ်လက်မတွဲလို့တာနော်။ သိပ်ပြီးတော့ ဂုဏ်ယူမနေနဲ့။ သိလား။ တရားလာစွဲမယ်ဆို တစ်လအတွင်းမှာ လာစွဲနော်။ လာမစွဲခင် ကိုယ့်နေရဲ့ Australia နိုင်ငံကနေ democracy အရေးသိနေတဲ့ နင်ပြန်စုံစမ်းနော်။ နင့်ရဲ့ Australia နိုင်ငံ constitution တို့ amendment တို့ ဘာလဲ ပုဒ်မတို့ ပြန်ဖတ်။ ဖတ်မတတ်ဘူးဆိုရင် ဗမာလို နင် translate လုပ်လိုက်။ နင်ကတော့ အင်္ဂလိပ်သိပ်မတတ်ဘူးဆိုတာ ငါသိတယ်နော်။ နင်နဲ့ ငါစကားပြောဖူးတယ်။ သိလား မီမိုး။ ငါကဟဲ စစ်ပြေးရှောင်ကောင်မဆိုတော့ ထင်သိမ်းချင်တယ်။ ဟုတ်တယ်။ စစ်ပြေးရှောင် ဒုက္ခသည်လူတွေက ပိုပြီးတော့ ဂုဏ်ရှိတယ်။ ဘာဖြစ်လို့လဲ သိလား။ ဖခင်ရဲ့မှာ ဖန်ခံစားစရာမလိုဘူး။ ကိုယ်ဖန်ခံစားလို့ မိဘကိုကျွေးတာလည်း ကိုယ်မလိုလားဘူး။ သိလား။ ပြီးတော့ ကိုယ့်ယောက်ျားကို ရှိရဲ့သားနဲ့ အင်္ဂလိပ်ကို ယူလိုက်တယ်။ ကိုယ့်ယောက်ျားကို ပစ်ထားတယ်တဲ့ ကောင်မထဲမှာလည်း ငါမပါဘူး။ နောက်ယောက်ျားကိုတွေ့မှ ကိုယ့်အရင်ကလင်ကို ပစ်လိုက်တယ်။ နင်ထင်တာ နင့်ကိုယ်နင် ဂုဏ်ရှိတယ်လို့ နင်ထင်နေတယ်။ အင်္ဂလိပ်လူကတော့ ငါအပြစ်မပြောဘူး။ အင်္ဂလိပ်လူက ဒီလိုပဲ။ သူများယောက်ျားရှိလဲ သူများကို ကြိုက်တယ်ဆိုရင် သူများသူ့ကို ပြန်ကြိုက်မယ်ဆိုရင် သူယူမှာပဲ။ ဂရုမစိုက်ဘူး။ သူများမိန်းမနဲ့ အိပ်ခန်းမှာအိပ်တယ်။ သူများယောက်ျား အိမ်ရှေ့မှာပဲရှိတာလဲ သူတို့ ဂရုမစိုက်ဘူး။ အင်္ဂလိပ်လူတွေက ဒီလိုမျိုး။ ဒါတော့ ငါတို့ပြောစရာမလိုဘူး။ လိုတာကတော့ ငါတို့ကရင်မတွေနော်။ တအားစွန့်ချင်တယ်။ သိလား။ ကိုယ်လိုမယ်ဆိုရင် ကိုယ့်ယောက်ျားပဲ ကိုယ်လိုပြမယ်နော်။ သိလား။ နင့်အမေတောင်မှလေ အခုချိန်ထိ အသက်ရှင်တာ သိလား။ နင့်ရဲ့ဖင်ခံစားတာများလို့ သူအသက်ရှင်တာ။ ဒါမှမဟုတ်ရင် သူသေတာကြာပြီ။ တရားလာစွဲကောင်မ။ ငါ့ရဲ့ဗိုလ်ချုပ်နဒါမြလေ ပြည်သူပိုက်ဆံကို နင်ပြောတယ် စားတယ်ဆို ပြည်သူပိုက်ဆံစားတာလေ။ နင့်အမေစု 5% တောင်မှ မရောက်ဘူး။ နင့်ရဲ့အမေစုက တိုင်းရင်းသားပိုက်ဆံ များများပြားပြား လေးစားတဲ့ကောင်မ၊ မင်းအောင်လှိုင်ကို ထောက်ခံတဲ့ကောင်မ။ နင်ပြောတော့ ငါ့ရဲ့အမေစုက ပြတ်သားတယ်ဆို ဘာပြတ်သားတာလဲ။ ဟမ်။ လူသတ်သမားတွေကို လိုက်ပြီး ထောက်ခံနေတဲ့ကောင်မများ။ သူ့ရဲ့လူမျိုး ငါမပြောဘူး။ တခြားတိုင်းရင်းသားဟာ တခြားတိုင်းရင်းသားတွေက ဘယ်လိုပြောမလဲ။ သူယုတ်ယုတ်မာမာလုပ်တာ ငါမပြောဘူး။ အခုက သူ့ရဲ့ဗမာလူမျိုးတွေမှ သူပြန်လုပ်တယ်ဆိုတော့ နင့်ရဲ့အမေစုက တော်တော်လေးတော့ ဘယ်ဟာ တော်တော်လေးကောင်းတဲ့ကောင်မပေါ့နော်။ ဟမ်။ မသးမ သေခါနီးပြီနော်။ နင့်အမေက သေခါနီးပြီ။ နင့်မိထွေးနော်။ နင့်မိထွေးက သေခါနီးပြီ။ နင် များများမပြောနဲ့ သိလား။ အခုက နင့်မိထွေးက ဘာလုပ်လိုက်လဲ။ ဟာ မဆုကြည် ဘာလုပ်လဲ။ ဒီနေ့ သူ အဲ့ဒီနေပြည်တော်မှာ မနေတော့ဘူးတဲ့။ သူများ သူ့ကို အဲ့ဒီနေပြည်တော် တခြားနေရာမှာ သူများပြောလိုက်တယ်။ ဒါ မဆုကြည် လက်ကွက်သက်သက်နော်။ ဒါ မဆုကြည် ယုတ်မာကလေကကျစ် လုပ်တာသက်သက် သိလား။ သူ့ရဲ့အဖေတုန်းကလည်း ဒီလိုပဲ။ ကိုယ့်လူမျိုးကို ကိုယ်ပြန်သတ်။ မဆုကြည်တုန်းကလည်း မဆုကြည် အဲ့ဒီ 1988 လည်း မဆုကြည်ကလည်း အို ဒီမိုကရေစီ လိုချင်သလိုလို ဘာတွေလိုချင်သလိုလို။ နောက်တော့လည်း မဆုကြည်က မဆုကြည်ပဲ။ အဖေသွေးက အဖေသွေးပဲ။ ဗမာဆိုတာ ဗမာပဲ။ ငါတို့ကရင်လူမျိုးအပေါ်မှာ ဘယ်တော့မှ စိတ်ကောင်း ငါတို့ကရင်အချင်းချင်း စိတ်ကောင်းမှာမဟုတ်ဘူး။ ငါတို့ကလေ သိလား မီမို PDF လူကတော့ မမုန်းဘူး။ ဗမာအကုန်လုံး မမုန်းဘူး။ ငါတက်ပြောမယ်။ ဒါပေမဲ့ ငါ ဒီလိုမျိုး ဗမာဆိုတာ ဗမာပဲဆိုတာ ကျမပြောချင်တာ။ နင့်ရဲ့တချို့ဗမာ အာဏာရှင်လူတွေ ကရင်လူမျိုးတွေ အုပ်ချုပ်ချင်တဲ့ အာဏာရှင်တချို့တွေ နော်။ အကုန်လုံးပြောတာမဟုတ်ဘူး။ အကုန်လုံးပြောမယ်ဆိုရင်လည်း ဗိုလ်နဂါးလည်း ငါပြောမှာပေါ့ မဟုတ်ဘူးလား။ ဗိုလ်နဂါးက သူရပ်တည်နေတဲ့ တော်လှန်ရေး သူရပ်တည်နေတဲ့ Burmese တပ်မတော်ကို ငါကြိုက်တယ်။ ဘာဖြစ်လို့လဲ။ ဘယ်သူ့ပေါ်မှလည်း အာဏာမယူချင်ဘူး။ လူတိုင်းမှာ တိုင်းရင်းသားတိုင်းမှာ နိုင်ငံရှိတယ်။ ဘယ်လိုပြောမလဲ ဟို ပြည်နယ်ရှိတယ်။ ကိုယ့်ပြည်နယ်ကိုယ် ထိန်းချုပ်မယ်။ ဒီလိုမျိုးနော်။ ဗိုလ်နဂါး ဒီလိုစိတ်ဓာတ်မျိုးရှိလို့ နင့်ရဲ့ NUG အာဏာရှင် အာဏာယူနေတဲ့ လူအကုန်လုံးကို အုပ်ချုပ်နေတဲ့လူတွေက သူ့ကိုမကြိုက်ဘူးလေ။ ဒါရှင်းနေတာပဲ။ ဟုတ်တယ်မဟုတ်လား။ ဗမာဆိုတာ ဗမာပဲဆိုတာ ကျမပြောချင်တာက ဗမာအကုန်လုံး စော်ကားလိုက်တာမဟုတ်ဘူးနော်။ ဗမာအကုန်လုံး စော်ကားလိုက်တာမဟုတ်ဘူး။ တချို့ဗမာလည်း ဗိုလ်နဂါးလိုမျိုးနော်။ ဗမာ ဒီမိုကရေစီရမယ်ဆိုရင် ငါတို့ဗမာပြည်နယ် ငါတို့ဗမာထူထောင်မယ်။ ကရင်ပြည်နယ် ကရင်ထူထောင်မယ်။ ကချင်ပြည်နယ် ကချင်ထူထောင်မယ်။ ရခိုင်ပြည်နယ် ရခိုင်ထူထောင်မယ်။ ဘယ်သူ့ပြည်နယ်မှ ဘယ်သူမှမအုပ်ချုပ်ဘူး။ ကိုယ့်ကိုယ်ကိုယ် ကိုယ်အုပ်ချုပ်တယ်။ ဒီလိုမျိုး နင့်ရဲ့ NUG အခုက အကုန်လုံးအုပ်ချုပ်ချင်တယ်။ နင့်ရဲ့မသးမ မဆုကြည်အုပ်စုနော်။ နင့်အမေကို ငါနောက်ထပ်ဆဲတယ်။ နင်တရားလာစွဲမယ်ဆိုရင် မြန်မြန်စွဲ။ သိလား မသးမ မသးမဆုကြည်နော်။ နင့်ရဲ့ယောက်ျား ဦးကျော်သူ ဗမာစစ်သားဟောင်း ဗမာစစ်သားဟောင်းဆိုတာ ဒီလိုပဲနော်။ နိုင်ငံရေးလက်ကွက်တွေသုံး ငါတို့ကရင်လူမျိုး တစ်ဖွဲ့ သုံးဖွဲ့ လေးဖွဲ့ ငါးဖွဲ့ရှိအောင်လုပ်။ နင်တို့ဗမာရဲ့လက်ကွက်သက်သက်။ အခုက မင်းအောင်လှိုင်တက်နေတာ အောင်ဆန်းစုကြည်နဲ့အတူတူပဲဆိုတာ ငါတို့သိပြီးသားနော်။ ငါတို့သိထားပြီးသား။ နင့်ရဲ့အမေစုတောင်မှ ဗမာလူတွေများများပြားပြား သူ့ကိုထောက်ခံတာ။ ဘာဖြစ်လို့နင်က ကရင်မ ကရင်မဆိုပြီးတော့ လက်ထောက်ခံနေရတာလဲ။ နင်လက်ထောက်ခံကတည်းက နင်ကဘယ်လိုမျိုးလဲဆိုတာ ငါတို့သိထားပြီးသားနော်။ သူများနင့်ကိုသုံးစားနေတာနော်။ အသုံးပြုတဲ့အချိန်မှာတော့ သူများသုံးမှာပေါ့။ အသုံးမပြု အသုံးလို့မရတဲ့အချိန်မှာဆိုရင် နင်ကလေ လမ်းဘေးမှာရောက်နေပြီ သိလား။ ကိုယ့်ကိုယ်ကိုယ် အထင်မကြီးနဲ့။ ကိုယ့်ကိုယ်ကိုယ် အထင်ကြီးမယ်ဆိုရင် သူများထက်သာအောင်လုပ်။ သူများပြောတိုင်း လိုက်မလုပ်နဲ့။ Okay? You don't have a knowledge, you need to find. You don't need to wait for somebody tell you what to say. နော် အမမိုး ငါ့ကို လာတရားစွဲမယ်ဆိုရင် ဘာ lawyer နဲ့ တရားစွဲမလဲ၊ ဘာပုဒ်မနဲ့ တရားလာစွဲမလဲ။ လာခဲ့၊ နင့်ရဲ့ lawyer စင်စစ် လာခဲ့လေနော်။ နင့်ရဲ့ lawyer ကတော့ ငါ့ကို ဘယ်လိုမျိုး ထောင်ချမလဲ ငါတွေ့ချင်တယ်။ အောင်ဆန်းစုကြည်ကို ဆဲလို့ ဒီလိုမျိုးဆိုတော့ မသမာမ မစုကြည် ထပ်ဆဲတယ်နော်။ လုံးဝ အထင်မကြီးဘူး။ နင်တို့ အထင်ကြီးတယ်ဆို နင်တို့ အထင်ကြီး။ မစုကြည်ကတော့ အထင်ကြီးမယ်ဆိုရင်လေ ကိုယ့်ကရင်ပြည်နယ်တစ်ခုလုံးကို မင်းအောင်လှိုင် လက်ပေါ်မှာ ထည့်လိုက်မယ်။ သိလား။ မင်းအောင်လှိုင် လက်ပေါ်မှာ ထည့်လိုက်မယ်။ စိတ်တောင်မှ မတည့်တော့ဘူး။ ဘာဖြစ်လို့လဲ။ အခုလည်း မင်းအောင်လှိုင်နဲ့ အောင်ဆန်းစုကြည်ကလည်း အတူတူပဲ။ အောင်ဆန်းစုကြည်က ကလျင်ကကျင်းမ အခုက သူနိုင်ငံရေးကစားနေတယ်ဆိုတာ ငါတို့လူမျိုး များများပြားပြား သိထားပြီးသား ကောင်မရဲ့။ နင်ပဲ မသိတာနော်။ နင်ပဲ မသိတာ။ နင်ခြိမ်းခြောက်တိုင်း သူများကြောက်လိမ့်မယ်လို့ နင်ထင်နေတယ်။ ငါမပါဘူးနော်။ တရားဥပဒေ နင်ဘယ်လောက်သိလဲဆိုတာ စမ်းကြည့်ရသေးတာပေါ့။ အမေ့သားသမီးလား၊ မသမာမသားသမီးလား၊ အမေရိကန်မှာရှိလား။ ရှိတယ်ဆိုရင် စကဲမူကို လာဆက်သွယ်လိုက်။ ဘာပုဒ်မနဲ့ စကဲမူကို တရားစွဲနိုင်မလဲဆိုတာ စမ်းကြည့်လိုက်လေ။ NC ကတော့ ငါ့ကိုလုပ်ပြီး မရဘူးနော်။ နင် အောင်ဆန်းစုကြည်ကို ဆဲလို့ဆိုပြီးတော့ တရားစွဲခံရမယ်ဆိုရင်လေ ချက်ချင်းလာစွဲလိုက်စမ်း။ ဒါမှ ငါလည်း အလုပ်မသွားရတော့ဘူး။ အေးအေးဆေးဆေး အချုပ်ထဲမှာ အိပ်လိုက်စားလိုက်ရုံပဲ။ သိလား။ လာခဲ့နော်။ ငါ သူများဟော သူများ personal ငါလိုက်ပြောမယ်ဆိုရင် ဘာမှမဖြစ်ဘူး။ သူများငါ့ကို လာပြောမယ်ဆို ငါ ဒါတွေ ဒါတွေ လုပ်မယ်။ Sorry ပဲ မံၤမိၢ်ရေ။ နင်နဲ့ငါ နင်နဲ့ငါကတော့လေ စစ်တပ်တူတူပဲဆိုတော့ နင်လည်း ငါ့ကို မကြောက်သလို နင်လည်း ငါမကြောက်ဘူးနော်။ စမ်းကြည့်လိုက်။ လာစမ်းကြည့်နော်။ ဘာ lawyer နဲ့ နင်လာချင်တာလဲဆိုတာ လာကြည့်လိုက်နော်။ Lawyer ကို ရှေ့နေကို နင်ငှားမယ်ဆိုရင် ကောင်းတဲ့တစ်ယောက်ကို နင်ငှားနော်။ သိလား။ ငါ့ရဲ့ ဗိုလ်ချုပ်နဒါမြက ဘာလဲ ပြည်သူပိုက်ဆံ လိမ်စားတယ်။ နင့်ရဲ့အမေစု မသမာတောင်မှ တိုင်းရင်းသားပိုက်ဆံတွေကို လိမ်စားတာ ပိုများတယ် သိလား။ ကလျင်ကကျင်းမ အောက်တန်းစားမ မသမာမ မစုကြည် အောင်ဆန်းသမီး။ မင်းအောင်လှိုင်ကို သွားထောက်ခံနေတဲ့ မစုကြည်က ဘယ် ကျမတို့ တိုင်းရင်းသားတွေ အကုန်လုံး အထင်မကြီးဘူး သိလား။ သိလား မံၤမိၢ်။ နင်စမ်းကြည့်လိုက်လေနော်။ နင်စမ်းကြည့်လိုက်လေ။ ကိုမိုက်ကယ်လည်း နင်ဆဲတယ်။ လူတိုင်းကို နင်လိုက်ဆဲတယ်။ ငါ့ကို နေ့တိုင်းညတိုင်း သူများလိုမျိုး နင်ဆဲစမ်း။ ငါနင့်ကို ကြောက်လိမ့်မယ်လို့ နင်ထင်နေလို့လား။ I'm not scared of you, okay? Make sure if you make a case, you need to have a good evidence, okay, to fight me. Do you think I'm just easy woman, just like other women? No. I'm not easy, just the way you think, okay? နော်။ Live ပေါ်ကနေ နင်နဲ့ငါ live ပေါ်ကနေ စကားပြောမလား။ နိုင်ငံရေးပြောမလား။ ပြော၊ ပြောလို့ရတယ်။ နင်ပြောတော့ နင်ကဘာလဲ။ ကဒီးပြောတာ 3 နှစ်ကျော်ပြီ။ ဘာလို့ရလဲ။ ငါ့ကို လာစမ်းချင်နေပါတယ်။ ငါစမ်းချင်တာပေါ့။ ငါလူသေးသေးလေးကို မကြိုက်ဘူးလေ။ အခုက လူသေးသေးလေးက ငါ လမ်းဘေးကနေပဲ ငါထားတယ်။ ငါလေ အခုက လူများများပြား ငါ့ကို လာဆဲတယ်။ ရေမချိုးတဲ့လူလား။ အလုပ်မရှိတဲ့လူလား လာဆက်တာပဲ များပြောပဲ ငါသိပ်ဂရုမစိုက်ဘူး။ ငါဂရုစိုက်တဲ့လူက နင့်လိုကောင်မမျိုးနော်။ အပှၤမဲာ်လုပ်ကြည့်လိုက်လေ။ နင်နဲ့ငါစကားပြောကြည့်ရတာပေါ့ သိလား။ နင်ဗမာလိုပြော ငါ ဗမာတော့ ငါနားလည်ပါတယ်။ ငါ နင်ဘာပဲပြောပြော နင်ဗမာလိုပြော ငါကရင်ပြောမယ်။ စမ်းကြည့်နိုင်မလား။ ပြီးတော့ နင်အင်္ဂလိပ်ပြောမယ်ဆိုရင် ငါအင်္ဂလိပ်ပြောမယ်။ စမ်းကြည့်မလား။ ဟမ် ကောင်မ နင်သိပ်တတ်တယ် နင်သိပ်သိတယ်ဆိုရင် ပြောကြည့်လိုက်ပေါ့။ Live ပေါ်ကနေ နင်နဲ့ငါ တိုက်ကြည့်မယ်။ ငါသတိပြောတာကြာပြီ။ အေး နင်နွေဦးတော်လှန်ရေးပဲ သိရင်သိမယ်။ ပြီးတော့ မောင်ချစ်သူကိစ္စ နည်းနည်းပါးပါး နင်သိရင်သိမယ်။ ဒါပေမဲ့ ငါရဲ့ကရင်လူမျိုး history ကတော့ ငါအကုန်လုံးသိတယ်နော်။ ငါရဲ့ကရင်လူမျိုးတော်လှန်ရေး history ကလည်း ငါအကုန်လုံးသိတယ်။ အဲ့ဒီတော့ ငါပြောနေတာပေါ့။ ဗမာဆိုတာ ဗမာပဲနော်။ ဒါကလူမျိုးခွဲခြားနေလို့လား။ မခွဲခြားဘူးလေ။ ဒီအမေရိကန်လည်း ငါဒီလိုပဲနေတယ်။ နင်က Mexico ဆိုရင် နင်က Mexico ပဲ ငါခေါ်လိုက်တယ်။ နင်က black ဆိုရင် black ပဲ ငါခေါ်လိုက်တယ်။ သူများပြောတယ် နင် racist. Nobody care, okay? I don't care about anything. ငါလည်းဒီလိုပဲ။ သူများမြင်တိုင်း Chinese, Chinese, ငါလည်း Chinese မဟုတ်ဘူး။ ငါကရင် Karen, okay? ဘယ်တော့မှ Burmese ကို represent မလုပ်ဘူးနော်။ I never represent Burmese. I only represent my Karen people because I want other people to know my country. I want other people to know my people. I never represent other country as my country, okay? စမ်းကြည့်မမို့။ ငါ့ကိုစမ်းချင်တယ်ဆိုရင် အချိန်မရွေး ဖုန်းဆက်လာလိုက်နော်။ နင့်ကို ငါမ block ထားဘူး။ နင်လိုက်တိုင်း ငါတွေ့တယ် ဒါပေမဲ့ နားမထောင်ဘူး။ ကြားတယ်။ ငါနာမည်ပါမှ ငါရှင်းမှာနော်။ ငါနာမည်မပါဘူးဆိုရင် ငါမရှင်းဘူး။ ဒါပေမဲ့ ဟာ ဘာလဲ တရားစွဲတာတော့ ဘာတော့ဆိုတော့ သူက စစ်ပြေးရှောင် ဂရိခါနဲ့နေတယ်။ လာစမ်းကြည့်ပေါ့။ ဂရိခါနဲ့နေတာ နင်လာစမ်းကြည့်စမ်း။ ဟာ နင့်ရဲ့ citizen နဲ့ ငါနဲ့ citizen က ဘယ်ဟာပိုတန်ဖိုးရှိလဲဆိုတာ စမ်းကြည့်ရတာပေါ့ရှင်နော်။ မသးမသမီး နင်တယောက်တည်း စစ်တတ်တာမဟုတ်ဘူး။ ငါလည်း စစ်တတ်တာပဲနော်။ နင့်ထက်ပိုဆိုးတယ်ဆိုတာ နင့်ခေါင်းထဲမှာ မြဲမြဲမှတ်ထား။ နင့်ရဲ့ NUG ကလေ နင်ပြောသလိုမျိုး ကောင်းတယ် ပြတ်သားတယ်ဆိုရင် မင်းအောင်လှိုင် ကျဆုံးသွားတာကြာပြီ။ အခုက PDF တယောက်က ဘာလဲ ကျည်ဆံ တယောက်က 150 ပဲ သူတို့ပေးတယ်။ စစ်ပြေးတဲ့အချိန်မှာနော်။ ဒီပိုက်ဆံများများပြားပြား ပြည်သူထောက်ပံ့တာ နင်ရဲ့ NUG ဘယ်မှာ သွားထားနေတာလဲ။ ဟမ် ဘာဖြစ်လို့ မင်းအောင်လှိုင် အခုချိန်ထိ မကျဆုံးတာလဲ။ နင့်ရဲ့ NUG အသုံးမကျလို့ပေါ့။ နင်ပြောတော့ KNU တခုပဲဆို မဟုတ်ဘူး။ နင့်ရဲ့ NUG နဲ့ KNU ခေါင်းဆောင်တွေ အတူတူပဲ။ အဲ့ဒီတော့ နင့်ရဲ့ NUG မကောင်းကြောင်းလဲ KNU သိသလို KNU မကောင်းကြောင်းလဲ NUG သိတယ်။ အခုက တယောက်နဲ့တယောက် ဘာမှပြောမရဲတော့ဘူး သူတို့နော်။ နင်ကတော့ အဲ့ဒီ KNU ဒီလိုပြော နင်လိုက်ပြော ဗိုလ်ချုပ်သားများ ဒီဖက်ထဲသွားမယ် ငါတို့အောက်မှာမနေဘူးဆိုတော့ နင်ပြော ငါတို့ စောက်ကြီးမစိုက်ဘူး။ အခုချိန်မှာ ငါတို့ကရင်လူမျိုးအတွက် အရေးကြီးနေတဲ့ကိစ္စနော်။ အဲ့ဒီတော့ ဗမာဆိုတာ ဗမာပဲ။ ဘာဖြစ်လို့လဲ။ လာတရားစွဲ။ ဗမာဆိုတာ ဗမာပဲ။ တရားစွဲချင်လား။ အဲ့ဒီစကားတစ်လုံးနဲ့ နင်တရားစွဲလို့ရတယ်ဆိုရင်လေ ငါနေ့တိုင်းညတိုင်းပြောမယ်။ ဗမာဆိုတာ ဗမာပဲနော်။ NUG ကောင်းတယ် ကောင်းတယ်ဆိုပြီးတော့ မထင်နဲ့ သိလား။ မင်းအောင်လှိုင် ကျဆုံးဖို့က များများပြားပြား လိုသေးတယ် မိမိုးရေနော်။ အခုကနေပြောတော့ အိုး လူ စစ်သားတယောက်ကို ဘာလဲ ဟို ခုစရထောင်တောင်း တသီဘဲ တသီဘၣ်ဘဲ ကူညီလိုက် လာကူညီ သတင်းကောင်းသက်သက် လံာ်ဒၣ်သက်သက် အလှူငွေလိုချင်တာနဲ့ သတင်းကောင်းလာတယ်ဆိုပြီးတော့ အရင်ကနေပြောပြီးတော့ သူများအလှူငွေထည့်ပေးလိုက်တယ်။ တကယ်ကျတော့ သတင်းကောင်းလည်းမဟုတ် လိမ်ပြီး ပြည်သူတွေကို လေးစားညာစားသက်သက် မံမို့ သူ့ရဲ့ မသမာမ မဆုကြည်လိုမျိုးပေါ့။ တကမ္ဘာလုံးကို လိုက်သွားပြီးတော့ လိုက်လေးစားပြီးတော့ ဗမာပြည်မှာ ပြန်ပြီးတော့ တိုင်းရင်းသားတွေကို လိုက်ဒုက္ခပေး မံမို့လိုမျိုးပဲနော်။ နေ့တိုင်းညတိုင်း အလှူခံ လေးစားညာစားပြီးတော့ ဒီမှာ ဟိုမှာ တိုက်ပွဲဖြစ်နေတယ်၊ ဒီမှာ တိုက်ပွဲဖြစ်နေတယ် လိုက်ပြောပြီးတော့ အလှူရအောင် လိုက်ပြောပြီး လိုက်ပြောနေတယ်။ ပြီးတော့ NUG ဆီမှာ ပိုက်ဆံလိုက်ပို့၊ NUG ကတော့ လူတွေကတော့ အဲ့ဒီ ဟိုတယ်မှာနေတယ်၊ အဲ့ဒီ အဲကွန်းမှာနေတယ်။ အမှန်တကယ် စစ်တပ်တဲ့ PDF လူတွေက မြေပြင်မှာကျတော့ ဘာမှမရှိဘူး။ ထမင်းလည်းမရှိဘူး။ ဘာမှမစားရဘူး။ ထမင်းဆိုရင် ထမင်းတစ်ခုပဲ။ များများပြားပြားပဲ သိလား။ နင်သိလား။ ဟမ်။ နင်ပြောတော့ KNU က တိုက်စားနေတယ်။ နင့်ရဲ့ NUG လည်း ဒီလိုပဲ တိုက်စားနေတာပဲ။ တကယ်တိုက်နေတဲ့ PDF လူတွေက ဘာမှမစားရဘူး။ မြေပြင်မှာ ငါပြောတယ်လေ။ ကျည်ဆံတောင်မှ 150 ပဲ ပေးတယ်ဆိုတော့ မင်းအောင်လှိုင်က လေယာဉ်နဲ့လာတယ်။ မင်းအောင်လှိုင်က သံချပ်ကားနဲ့လာတယ်။ မင်းအောင်လှိုင်က ဘာလဲ 120 နဲ့ပစ်တယ်။ နင့်ရဲ့ 150 ကျည်ဆံ နင့်ဘယ်လိုလုပ်မလဲ။ မဟုတ်ဘူးလား။ နင့်ရဲ့ NUG အသုံးမကျလို့ပေါ့။ သိလား မသမာမနော်။ နင်ပြောတော့ ခွေးလို့ခေါ်မယ်၊ ခွေး scam က ခွေးလို့ခေါ်မယ်၊ ခွေးတောင်မှ ကောင်းသေးတယ်။ နင်ကလေ ခွေးရူးတောင်မှ နားလို့မရသေးဘူး သိလား ကောင်မ။ ဟုတ်တယ်လေ ကရင်ကံကြမ္မာ ကရင်ဖန်တီးမယ်။ ဘာ NUG အောက်မှာနဲ့မှ မသွားနေဘူး။ ဘာဗမာအောက်မှာလည်း မသွားဘူး။ ကရင်ကံကြမ္မာ ကရင်ဖန်တီးမှာပေါ့။ စောဘဦးကြီး စခန်းရှိတယ်လေ။ ဗမာတကျ ကရင်တကျပဲ။ ကရင်ကံကြမ္မာ ကရင်ဖန်တီးမယ်။ NUG လာဖန်တီးပေးစရာမလိုဘူး။ တခြားတိုင်းရင်းသား လာဖန်တီးပေးစရာလည်း မလိုဘူး။ ဘယ်သူ့အကူအညီမှလည်း မလိုဘူး။ မံမို့နော် မသမာမသမီး မဆုကြည် မသမာမသမီး ကလံၤကစ့ၣ်မသမီး အောက်တန်းစားသမီး ဒီအောက်တန်းစား ငါခေါ်နေတဲ့ အောက်တန်းစား မဆုကြည်နော်။ နင်ပြောတော့ဘာလဲ။ ဗိုလ်ကျော်နီကတော့ အသေခံနီးပြီးပါတယ်နဲ့ နင့်မဆုကြည်လည်း အသေခံနီးပါပြီ။ 80 ကျော်တော့မယ်လေနော်။ ဒီအမေရိကန်မှာနေတဲ့ မဆုကြည်သားသမီးတွေ ငါ့ကို စကားလာပြောချင်တယ်ဆိုရင် Messenger ထဲမှာ စကားလာပြောလို့ရတယ်နော်။ ငါ့ခေါင်းဆောင် မစော်ကားဘူးဆိုရင် နင်တို့ခေါင်းဆောင် စော်ကားစရာမလိုဘူး သိလား။ စမ်းကြည့်လိုက်ပေါ့။ ငါ NCA တစ်စုလုံးတောင်မှ ငါတစ်ယောက်တည်းပဲ တိုက်တယ်နော်။ ငါတစ်ယောက်တည်းပဲ ကာကွယ်တယ်။ အခုက နင့်ရဲ့မမိုးတစ်ယောက်နဲ့ဆိုရင်တော့ ဦးနှောက်ထဲမှာတောင်မှ မထည့်။ နင် ငါတို့ဗိုလ်ချုပ်နဒါဟာ ငါတို့ဗိုလ်ချုပ်နဒါမြကို ဘယ်လောက်ပဲပြောပြော ငါတို့ကရင်လူမျိုးကတော့ ငါတို့ထောက်ပံ့မှာပဲ။ ဗမာကိုလည်း ထောက်ပံ့ပြီးတော့ ဗမာကို ငါတို့ပြန်အုပ်ချုပ်တာကတော့လေ ဒါက ငပေါလူတွေ။ ဒီကရင်လူမျိုး အောင်ဆန်းစုကြည် အမေ အမေ အမေလို့ ခေါ်နေတဲ့ ကရင်လူမျိုးတချို့ကလေ ငပေါ ဦးနှောက်မရှိတဲ့လူ ဗမာချီစားနေတဲ့လူ ဒီလိုမမိုးမျိုးနော်။ အခုနေ တၢ်စွဲလၢမမိုးန့ၣ် တရားလာစွဲမှာမဟုတ်လား မမိုး။ မြန်မြန်လုပ် မြန်မြန်လုပ်နော် မြန်မြန်လုပ် ငါစောင့်နေတယ်။ ရှဲမယာ တစဲန့ၣ်မး ထံၣ်ရဝဲဒံး ငါစောင့်နေတယ်။ ဒီ စစ်ဘေးရှောင် သူက စစ်ဘေးရှောင်ပြီးတော့ ဂရိခါနဲ့ပဲနေတယ်။ ငါလေ နင့်ရဲ့အကိုလိုမျိုး နင့်လိုမျိုး ဖေခံမှ အမေရိကန်မှာ ရောက်လာတာမဟုတ်ဘူး။ ပြန်စဉ်းစားနော်။ ကိုယ့်အဆင့်နဲ့ သူများအဆင့်ဆိုတာ တင်မယ်ဆိုရင် ကိုယ်နဲ့ သူများကို ပိုတတ်ပိုသိအောင် နင်ကြိုးစား နင်အရင်ကြိုးစားနော်။ မသမာမသမီး မဆုကြည် မသမာမ အေး ကျေနပ်တာ အေး ကျေနပ်တယ်။ ငါအရမ်းကျေနပ်တယ်။ ငါကြိုက်တာဒါနော်။ ခြိမ်းခြောက်မှုတို့ဘာတို့က ငါလည်းအရမ်းကြိုက်တယ်။ လာစမ်းကြည့်စမ်း စမ်းကြည့်လား စမ်းချင်လား လာစမ်း live ပေါ်ကနေပြော ဗမာလိုပြောမလား ပြော ပြောလို့ရတယ်။ ကရင်ပြောမလား ပြော။ ပှိၢ်ကယံာ်ပြောမလား ပြော၊ အင်္ဂလိပ်လိုပြောမလား ပြော။ နင်ဘယ်လောက်တတ်လဲဆိုတာ ငါသိရတာပေါ့။ ကောင်မ မသးမသမီး။ အဃိန့ၣ်ဒီပုၢ်ဝဲၢ်ရှဲ, အဃိန့ၣ်တဟါညါအံၤန့ၣ် တၢ်ကစီၣ်န့ၣ် တမ့ၢ်လၢတၢ်ကစီၣ်လၢ တၢ်ကစီၣ်န့ၣ်အိၣ်ဝဲ အရ့တဒိၣ်ဘၣ်. အကဲသိးဒီးလၢ ကွဲၤထူဝ့လဲၤလၢ ကပၤကီၢ်လဲၤစုနွံဒၣ်လၢ ကပၤလဲၤဃ့တၢ်မၤစၢၤ ကဲအံၤကဲန့ၣ်ဟီဒ်န့ၣ် ပကပဲာ်ထံနီၤဖးကဒါလၢခဲမုၢ်ဆ့ၣ်မ့ၢ်နီၤ. အဃိန့ၣ် တဟါညါဖဲတဲအီၣ်ပှၤဂ့ၢ်လဲၣ်လဲၣ်လီၤ. ပှၤညီလၢအဘူၣ်တၢ်တဒူၣ်န့ၣ် ယကတဲသု သုအိၣ်လၢ NCA တကပၤသုကဒုးယၤ, သုအိၣ်လၢ NUG တကပၤသုကဒုးယၤ, မၤပာ်သုဂံၢ်သုဘါမ့ၢ်အါတစဲးဖိ, ယစ့ၢ်ဝံၤစါသုနီတဂၤဘၣ်. အိၣ်ဒီးနၢအုၣ်နၢပှိၤတဒူၣ်န့ၣ် ယတဲယသးလၢ OK နၤလၢကကွၢ်ဒီးဒီပုၢ်ဝဲၢ်ကမျၢၢ်ထံဖိကီၢ်ဖိနီၤ, စကဲမူခဲတဲတၢ်ပှဲၤလီၤ, ရှဲမ့ၢ်အါတစဲးဖိ, မံၤမိၢ်လဲၤနၢ်ပၢၢ်ထီၣ်ဝဲ, အဟဲတယါစွဲထီၣ်ဝဲယၤချ့ချ့တစဲးဖိ, ကဲန့ၣ်မးယတလိၣ်တဲလၢတၢ်ကစီၣ်လၢၤဘၣ် ကိညၢ်ဆံးဘၣ်. Thank you, thank you, တၢ်ဘျုးနီၤ, နၤလၢအဂ့ၤ.